Welcome to Saw Karen Storybook. ကဲ, ကဲဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီပုၢ်ဒီဝဲၢ်, ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်အဃိန့ၣ်ဒီး, တကတီၢ်အံၤဟဲက့ၤန့ၣ် ယကတဲပျးန့ၢ်ကဒီးသု တၢ်တဲဖိလၢအသီတဖျၢၣ် ဒီးတၢ်တဲတဖျၢၣ်အံၤန့ၣ် ဘၣ်တၢ်ယုၢ်မံယုၢ်သးလၢမိၤဆိဖးဒိၣ်ကၠီချံသူ ဒီးကၠီခုၣ်ထံ, အဃိဒီးပှၤလၢဟ့ၣ်ဂံၢ်ဘါဝဲဖုဒိကူဒီး ပကခီကနၣ်လၢခဲဂီၤမး, တကတီၢ်အံၤန့ၣ် ပကလဲၤလၢကၠီချံသူ ဒီးကၠီခုၣ်ထံအဂ့ၢ်အကျိၤန့ၣ်လီၤ. ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, နတၢ်တဲဝဲဒၣ်ပှၤတဝီအိၣ်ဝဲတဖျၢၣ် တဝီတဖျၢၣ်အံၤန့ၣ် တဲဝဲဒၣ်ပှၤဟံၣ်ခိၣ်န့ၣ်အိၣ်ဒၣ်ဃိးဖျၢၣ်လီၤ, နအိၣ်ဒၣ်လၢခူခိၣ်ကစၢၢ်ကျါ လၢသ့ၣ်ဒိၣ်ကျါဝၣ်ထီကျါအပူၤလီၤ. နဒီးတၢ်တဲဝဲလၢတဝီဖိတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးမိၤဆိဒီသကိးခံဂၤ, ပှၤမိၤဆိဒီသကိးခံဂၤအံၤ တၢ်တဲဝဲတဝီဖိတဖျၢၣ်အံၤအပူၤန့ၣ် ပှၤတသ့ၣ်ညါအမံၤအသၣ် ပှၤတသ့ၣ်ညါအဂ့ၢ်အကျိၤန့ၣ်တအိၣ်နီတဂၤဘၣ်. အသုသ့ၣ်ဒီသကိးခံဂၤန့ၣ် နတၢ်တဲဝဲမၤဟးဃုအီၣ်ဃးအီၣ်တၢ်န့ၣ် လီၤမၢ်လၢသၢသီလွံၢ်သီ လွံၢ်သီယဲၢ်သီထီၣ်ဘးလၢတဒီနွံ, ဒီးမ့ၢ်လဲၤမ့ၢ်ဟဲက့ၤန့ၣ် ပှၤဃ့ပူၤဃာ်ပူၤဒုးတၢ်တဲဝဲ ဘၣ်ဃးလၢတၢ်ဖံးတၢ်ညၣ်ဃ့ဒုးတၢ်ဂၤတၢ်ဝံၤက့လီၤ. အသုသ့ၣ်န့ၣ် နတၢ်တဲဝဲမိၤဆိဖးဒိၣ်ခံဂၤန့ၣ် ဘၣ်တၢ်ကိးမံၤကိးသၣ်လၢ ကၠီချံသူ ဒီးကၠီခုၣ်ထံ, အသုသ့ၣ်ခံဂၤဒုးတၢ်တဲဝဲသးနံၣ်ဒုးအိၣ်ဒၣ်လၢ 20 ဘျဲၣ်ဘျဲၣ်, လၢ25 26 လၢန့ၣ်လံ, ဖိသၣ်ခွါတုာ်တၢ်တဲဝဲတဟံးဖိဟံးမါဘၣ်, ဒီးတၢ်လၢအသုသ့ၣ်ကဒီးခံဂၤန့ၣ် အိၣ်ဒီးတၢ်ဂ့ၤတၢ်ဝါနၤဧၢ တၢ်တဲဝဲဒၣ် အတၢ်အူတၢ်ပီဒုးတကျၢၤဘၣ်. ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် ကဲဝဲပှၤကညီလၢပှၤအိၣ်ဒီးကသံၣ်ပံကသံၣ်ချၢ, ပှၤကညီလၢပှၤအိၣ်ဒီးကသံၣ်ပံကသံၣ်ချၢ, ကိးဝဲလၢကသံၣ်ပ့ၢ်, ကသံၣ်ပ့ၢ်တရၢန့ၣ် သုသ့ၣ်န့ၣ် တၢ်တဲဝဲပှၤ နဟးလၢခူပူၤပှၢ်ပူၤန့ၣ် ထံၣ်သွံၣ်လီၤနီတဘျီဘၣ်, တၢ်ဘၣ်ဒိတအိၣ်, တၢ်ဘၣ်ထံးတအိၣ်ဘၣ်. နဒၣ်သုသ့ၣ်န့ၣ် အသရူးသရၣ်ခီဒုးမ့ၢ်လဲၤန့ၢ်ဖျဲၣ်ဖျဲၣ်လီၤဒုး တၢ်တတဲဝဲက့ဘၣ်, တၢ်တဲလီၤဝဲလၢသုသ့ၣ်န့ၣ် ကဲဝဲ မိၤဆိဖးဒိၣ်ခံဂၤလၢအိၣ်ဒီးတၢ်ပံတၢ်ကျၢၤ. ပှၤတဘျီန့ၣ်တၢ်တဲဝဲဒၣ်ဘၣ်တနံၤန့ၣ် ကၠီချံသူဒုး နဆိကမိၣ်တၢ်လၢအသးပူၤ, နတၢ်တကတီၢ်အံၤပှၤ ဘၣ်လၢသ့ၣ်သၣ်ဂ့ၤဘၣ်ခါနၤဧၢ, အဃိန့ၣ်ဒီး ပှၤ ယကဘၣ်လဲၤခီၣ်ပှၢ်တဘ့ၣ်အသၢ, ပှၢ်တဘ့ၣ်န့ၣ်ဒုး ယတလဲၤဘၣ်ဒုးထီၣ်ဘးအိၣ်ခံနံၣ်သၢနံၣ်လံနၤဧၢ, ယကလဲၤလၢ ယတကိးခွါကၠီခုၣ်ထံအိၣ်က့, ကၠီချံသူန့ၣ် အဝဲလဲၤဝဲလၢကၠီခုၣ်ထံအိၣ်န့ၣ် နသုသ့ၣ်ဒုးတၢ်တဲဝဲအိၣ်ဒၣ်ဒီးအမိၢ်အပၢ်ဒံးလီၤ. အမိၢ်အပၢ်န့ၣ် ဟဲပှၤညီလၢပှၤသူၣ်ဂ့ၤသးဝါခံကပၤဒဲးလီၤ. အတဘျီန့ၣ် နတၢ်တဲဝဲကၠီချံသူန့ၣ် လဲၤဝဲတုၤလီၤဒုးကိး ဝ့ၢ်ခွါ, ဝ့ၢ်ခွါခုၣ်ထံ, ဝဲ အတၢ်တဲအီၤချံသူ ဟဲအိၣ်ကိးနၤ ဟဲအိၣ်ကိးနၤ အၢ ဟဲထီၣ်သု, တဘျီန့ၣ်ကၠီချံသူန့ၣ်လဲၤထီၣ်လၢကၠီခုၣ်ထံဒၢန့ၣ်, နသုသ့ၣ်န့ၣ်ကဲဝဲပှၤဝဲၢ်ကိန့ၣ် အဝဲဒၣ်တုၤလၢကၠီချံသူန့ၣ် လဲၤထီၣ်တုၤလၢကၠီခုၣ်ထံဒၢတဘျီန့ၣ်, အမိၢ်အပၢ်အပုၢ်အဝဲန့ၣ်တၢ် နထံၣ်ထီၣ်ဝဲန့ၣ် ကမဲာ်မဲာ်ကမီၤမီၤဧၢ, တၢ်တဲအီၤဒီးဖိဒိၣ်ဧၢ, တၢ်ခံသီသၢသီတီၢ်ပူၤအံၤ တထံၣ်နၤနလီၤမၢ်ပံဒီး အၢ နဟဲအိၣ်ကိးဒီးနခွါလံမၢ်, ဟဲတၢ်တဲအီၤဖိဒိၣ်, လ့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 , တၢ်သ့ကုသ့ခီၣ် အီၣ်သကိးမ့ၤအီသကိးထံ, နတၢ်ပာ်လီၤသးဒ်ကစၢ်ဟံၣ်ကစၢ်ဃီဟံၣ်ဖိဃီဖိလီၤ. အီၣ်သကိးမ့ၤအီသကိးထံဝံၤန့ၣ်, ဝဲတဘျီန့ၣ်န့ၣ် တၢ်တဲဝဲသုသ့ၣ်ဒီသကိးခွါခံဂၤန့ၣ် ဆ့ၣ်နီၤတဲသကိးဒီးနၤ, ဟံၣ်ဖိဃီဖိဒီးတၢ်တမၤစိးပ့ၤပှီက့ဘၣ်, တၢ်တမ့ၢ်လၢတဲမုၣ်ကနီၤဂ့ၤနီၤ, တဲလီၤခူပူၤပှၢ်ပူၤဂ့ၤ တၢ်အီၣ်တၢ်အီတၢ်အီၣ်ဘၣ်အီဘၣ်အကျိၤအကျဲအဂ့ၢ်အကျိၤက့လီၤ. နတၢ်တဘျီန့ၣ်န့ၣ် ကၠီချံသူန့ၣ် အဝဲတဲဝဲဒၣ်အကိးခွါကၠီခုၣ်ထံန့ၣ် ဟ့ၣ်တၢ်ဒီးခွါ ခုၣ်ထံ, အၢ ပတလဲၤခးအီၣ်တၢ်လၢခူပူၤပှၢ်ပူၤန့ၣ် န့ၢ်နၤတဘျုးလၢအနွံတထီၣ်ဘးလၢအလါလံနၤဧၢ, အါ တမ့ၢ်ဘၣ်တၢ်တဲအီၤခွါ, နခဲခဲအံၤဘၣ်လၢမုၢ်နံၤမုၢ်သီဂ့ၤမၤသးဒ်သိးလၢ တၢ်သ့ၣ်သၣ်ဝၣ်သၣ်ဒုး နမ့ၢ်တဲလၢမံဒုးမံဘၣ်ဖၢနၤ, အဃိန့ၣ်တၢ်တဲအီၤခွါ နနီၣ်ဘၣ်ဒံးဧါ, လၢညါပူၤကွံာ်သၢနံၣ် ပလဲၤအိၣ်ခိးတၢ်လၢပှၢ်ဖးဒိၣ် ပလဲၤခိးမီပူၤ, လၢပှၢ်ဖးဒိၣ် ပှၢ်ဒီဒီနံၤမုၢ်ဟါဒီဒီသီကျဲဘ့ၣ်န့ၣ်မး, အဆိကမိၣ်ဘၣ်သးလဲၤခိးအီၣ်တၢ်လၢန့ၣ်, ဒီးကၠီခုၣ်ထံကွၢ်ဒီးမဲာ်တၢ်တဲအီၤဟ့ၣ်ခွါ, ဒီးနဆိကမိၣ်လၢတၢ်မုာ်တၢ်ပျီၤအကျဲတဂ့ၤ, ပှၢ်တဘ့ၣ်န့ၣ် နတနီၣ်ဘၣ်လၢဟီ, လၢညါပလဲၤခိးန့ၣ် ပဘၣ်ကွၢ်ဆၢၣ်မဲာ်ထုးပသံဒီးတၢ်သူဖးကရၢ်န့ၣ်, နတနီၣ်ဘၣ်လၢၤအီၤ, ပဘၣ်ပစံးတၢ်ပလူၤဂ့ၤပကျိပဝးတပီချုးန့ၣ်, တၢ်တဲအီၤခွါ, အံၤန့ၣ် နလီၤမုၢ်တဂ့ၤ, တၢ်လၢညါဒီးလၢညါလီၤ, တၢ်သူတရၢန့ၣ် တၢ်တဲအီၤခွါ ဘၣ်ကိၢ်ဘၣ်ဂီၤတဂ့ၤ, မ့ၢ်ဒုးလီၤတဂၤလီၤဒုး, နဒုးလီၤခံဂၤဒဲးလီၤ. တုၤလၢသုသ့ၣ်န့ၣ် တဲသကိးတၢၣ်ပီၣ်တၢၣ်ပီလီၤသးဝံၤ တၢ်တဲအီၤခွါ မ့ၢ်ကဲန့ၣ်ဒုးခဲဂီၤဒုးပဘျိၣ်လီၤ, ခဲတၢ်ဆၢကတီၢ်ဒံးဖးယၤ, ပကတဲာ်ကတီၤနီၤပကျိချံပှၤသး, ပှၤတဘျီန့ၣ်ဒီး ကၠီချံသူန့ၣ် အဝဲက့ၤဝဲလၢအဟံၣ်အဃီက့ၤကတဲာ်ကတီၤဒီး အဝဲပှၢ်မၤဝဲပဲပျိၢ်ဖဲန့ၣ်တဂၤတကျိာ်က့ၤ, နတဘျီန့ၣ် ကၠီခုၣ်ထံနာ်က့ဒီး ကတီၤဒီးဝဲအကျိဖိဝးဖိ အမိၢ်ပၢ်တဲအီၤဒီးဖျဲၣ်ဖိခွါ, အဖိခွါဒိၣ်, နခွါကၠီချံသူဟဲကိးတၢ်န့ၣ် နကလဲၤကဒီးဖျီၣ်နၤန့ၣ် နကလဲၤအီၣ်ပှၤဖဲလဲၣ်ပာ်လီၤ. တၢ်တဲအီၤမိၢ်ပၢ်, ကၠီချံသူတဂၤန့ၣ် နတနီၣ်ဘၣ်လၢယၤလၢ ညါပူၤကွံာ်တၢ်ခံနံၣ်ဘျဲၣ်ဘျဲၣ်သၢနံၣ်လံ, လၢပဟဲက့ၤ, တၢ်ပတဟဲက့ၤ ပဟဲလဲၤဃုအီၣ်ဃးအီၣ်တၢ် ပဟဲက့ၤခီလီမီတဘျီယၤ နဒီးပဆ့ကူဆ့ကၤန့ၣ် ညၣ်သံညၣ်ပြဲးန့ၣ်, နဆိကမိၣ်န့ၣ်ယါလီၤ. ပလဲၤခီမီပူၤတပူၤန့ၣ် အဘၣ်သးလဲၤကဒီးဝဲဖဲန့ၣ်, အဘၣ်သးလဲၤဝဲဖဲန့ၣ်န့ၣ် လၢညါန့ၣ် ပလဲၤတိဒီးတၢ်သူဖးပှၢ်ဖဲန့ၣ်ဒုန့ၣ်, အတၢ်ဘၣ်လၢဘုၣ်အီၣ်ကွဲန့ၣ်, ဘၣ်လၢဘုၣ်အီၣ်ကွဲ ပလဲၤပဆိကမိၣ်ပကဘှီ အဝဲဘှီကဒါက့ၤပှၤဒု နတၢ်ဘၣ်ပှၤပှၢ်န့ၣ်, တၢ်တဲအီၤဖိခွါ, ဒီးသုဒီသကိး သုမုာ်လိာ်သးန့ၣ်အိၣ်ဒီးခံဂၤလီၤ. သုမ့ၢ်ဟးလၢခူပူၤပှၢ်ပူၤန့ၣ် ပာ်တ့ၢ်နါစိၤလီၤသုသးတဂ့ၤ, ဒီးကဟုဘံၣ်ကယာ်ဘၢလိာ်သး, နသုဒုဒီးသုဒိၣ်တုာ်ခိၣ်ပှဲၤလံ, ဒီးထီၣ်လၢ ပကတဲလဲၣ်လၢပှၤဒိၣ်ပှၤပှၢ်ပတီၢ်လံ, မ့ၢ်တဲလၢသ့ၣ်ခိၣ်ဝးဘိဒုကဲလီၤဂံၢ်န့ၣ်လံ. နကွၢ်လီၤသုသးမုၢ်နီၢ်, တမ့ၢ်လၢသုနီၢ်ဖိနီၢ်မါဘၣ်ဘၣ်ဆၣ်သနာ်က့ဒီး သုအိၣ်ဒံးလၢမိၢ်လၢပၢ်ဒံး, အဃိန့ၣ်န့ၣ် တၢ်တဲအီၤဖိခွါ နသုဒီသကိးန့ၣ်အိၣ်ဒီးခံဂၤလီၤနီၤ, ကွၢ်ထွဲလိာ်သးပာ်လီၤသုသးဒ်သိးဒီပုၢ်ဝဲၢ် အမိၢ်အပၢ်နာ်က့အမုာ်ဒီးပှၤလီၤ. ပအိၣ်တဝီတဖျၢၣ်အပူၤန့ၣ် သုခံဂၤဒုးပှၤသ့ၣ်ညါသုလၢမိၤဆိဖးဒိၣ်လီၤ. နတၢ်ဒ်သိးလၢတဝီခိၣ်ဃၢၤဂုၤဂၤဒၣ်လဲာ်န့ၣ် သ့ၣ်ညါလၢသုမ့ၢ်မိၤဆိဖးဒိၣ်ဒံး, ဟဲမၢလီၤတၢ်ဖံးတၢ်ညၣ်လၢသုအိၣ်, ဟဲမၢလီၤတၢ်ဖိတၢ်လံၤလၢသုအိၣ်, သုတနီၣ်ဘၣ်လၢအီၤ, သုလုၢ်အီၣ်သုမိၢ်သုပၢ်ပှဲၤလံ. အဃိန့ၣ်ဒီး ကွၢ်လီၤလၢသုကစၢ်သးသ့ၣ် သုဟးလၢခူပူၤပှၢ်ပူၤန့ၣ် မိၢ်ပၢ်အီၣ်ဂ့ၤအီၣ်ဘၣ်လၢသုဃိလီၤ. အဝဲတၢ်တဲဝဲသုသ့ၣ်န့ၣ် အမိၢ်အပၢ်န့ၣ် ပှၤကဲဝဲပှၤကညီလၢ ပာ်သူၣ်ဂ့ၤသးဝါလၢအဲၣ်ဖိအဲၣ်လံၤတုၤလီၤထီၣ်ဘးလီၤ. တၢ်တဲဝဲတၢ်လၢပဖိပလံၤန့ၣ် တၢ်တမံၤလၢအသုသ့ၣ်မ့ၢ်သးစွဲဝဲန့ၣ် နတၢ်တဲဝဲပမ့ၢ်ဟ့ၣ်ဂံၢ်ဘါဟ့ၣ်ကစၢ်ဒီးအခံခီန့ၣ်ဒီး အကဲဝဲဒၣ်လၢအသုသ့ၣ်န့ၣ် န့ၢ်ဝဲတၢ်ဂံၢ်တၢ်ဘါ. အဃိန့ၣ်ဒီးအမိၢ်အပၢ်နာ်က့န့ၣ် အတၢ်ဟ့ၣ်ဂံၢ်ဘါက့ၤ ကၠီခုၣ်ထံန့ၣ် တၢ်တဲဝဲပှၤတၢ်လၢကၠီခုၣ်ထံအမိၢ်အပၢ်န့ၣ် နီၢ်အသိၣ်ဖိသိၣ်လံၤန့ၣ် အသုသ့ၣ်န့ၣ် တအ့စူၢ်အ့န့ဒံးဖိဖိလံၤနီတဘျီဘၣ် ဒီးကၠီချံသူအမိၢ်အပၢ်န့ၣ် အဃိန့ၣ်ဒီး ဒ်ပှၤသးပှၢ်တဲဝဲန့ၣ် တဲဝဲတၢ်လၢ ပှၤသိၣ်ဖိပှၤသိၣ်ပှၤဖိပှၤလံၤန့ၣ် ပသိၣ်ပဖိပလံၤန့ၣ် ပကဘၣ်သိၣ်အီၤဒ်သိးမးလၢ ပလူလီၤဝဲဒၣ်ထံလၢထံခွါအပူၤ ဒ်သိးလၢထံန့ၣ်အကပှဲၤဒီး ထံခွါအဂီၢ်န့ၣ် ပကဘၣ်လူလီၤကယီကယီကယီဒၣ်ဝဲကပှဲၤ ပမ့ၢ်လူလီၤပြူၤတဘျီဃီန့ၣ် ထံန့ၣ်ကလီၤဆံးက့ၤလၢတၢ်ချၢဃံ ကလီၤပျံၤလီၤပြါ တဘျီန့ၣ်ဒီးပထံန့ၣ် တၢ်ဒိကအိၣ်ဒၣ်ထဲတဝးဖိလီၤ. တၢ်သိၣ်ဖိသိၣ်လံၤန့ၣ် ပှၤသူၣ်က့သးပှၢ်လၢပျၢၤလၢညါန့ၣ် ဒိလီၤဝဲဒ်န့ၣ် နဒိလီၤဝဲလၢ ပကဘၣ်သိၣ်ဖိသိၣ်လံၤဒ်သိးဒီး ပလူလီၤဝဲဒၣ် ထံလၢထံခွါအပူၤ ပကဘၣ်လူလီၤကယီကယီ ပမ့ၢ်သးလီၤလၢအပှဲၤန့ၣ် လၢပမ့ၢ်သးလီၤလၢအသုတလီၤဆံးန့ၣ် ပကဘၣ်လူလီၤကဘီကဘီကယီကယီန့ၣ် တၢ်သိၣ်ဖိသိၣ်လံၤနာ်က့န့ၣ် သိၣ်ဖိသိၣ်လံၤန့ၣ် ကဘၣ်သိၣ်ကယီကယီလီၤ. အဃိန့ၣ်ဒီး အမၤဝဲသးကါန့ၣ်န့ၣ် အသုသ့ၣ်န့ၣ် တၢ်တဲဝဲဒၣ်ပှၤဘူၣ်တီၢ်ဒိၣ်ဂ့ၤမး ကၠီချံသူဒီးကၠီခုၣ်ထံန့ၣ် နဘျီန့ၣ် နကတဲာ်ကတီၤထီၣ်ဝဲကျိချံပှၤသးလံ. ကတီၤထီၣ်ဝဲလိာ်ချံဖဲန့ၣ် တဂၤတၢ်စှၤဘျါအံၤဖဲန့ၣ် တဂၤတၢ် နီၢ်တဂၤန့ၣ် ပှၤမၤလၢပနၢ်နၢၤပူၤနၤဧၢ တၢ်တဲဝဲဘျါအံၤန့ၣ် မၤလၢပနၢ်နၢၤပူၤန့ၣ် မၤဖဲန့ၣ် ဘၣ်ခံတၢၢ်သၢတၢၢ်ညါက့ၤ အဝဲဒီးစရံဖိ မဲာ်ဖိ ကးဘီ အဝဲကတီၤထီၣ်ဝဲခဲလၢာ်ခဲဆ့ဝံၤန့ၣ် သုသ့ၣ်န့ၣ် တိၢ်လီၤဝဲဟုသးလံ. တိၢ်လီၤဝဲဘုဘ့ၣ်ဟုသးန့ၣ် နမၤတဂၤတစှၤဖိက့ၤ နတၢ်ကၠီၣ်ထီၣ်ဝဲတၢ်ဆ့ကလံၤထဲကလံၤဝံၤန့ၣ် အတဘျီန့ၣ် မံဝဲတနၤ မံဝဲတုၤလၢမုၢ်နၤခီမုၢ်ဂီၤခီန့ၣ်ပှၤ နတၢ်တဲဝဲကၠီချံသူဒီးကၠီခုၣ်ထံန့ၣ်တခီခီ လၢအမိၢ်အပၢ်ဒၣ်ဝဲန့ၣ် နတၢ်ဂၢၢ်ဒီးလၢဂီၤခီန့ၣ် အတၢ်ဂၢၢ်တၢ်လၢအဖိအမဲာ်ညါန့ၣ်, အသုသ့ၣ်ဟံၣ်ဖိဃီဖိခံဒူၣ်န့ၣ် ပဖီၣ်တ့ၢ်အီၤဝဲမ့ၢ်ဃဲ ဃဲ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 ဝံၤန့ၣ်, ဘိၣ်ထီၣ်န့ၢ်အဖိခွါမ့ၢ်ခိၣ်ထံခိၣ်န့ၣ်, နီၢ်တခီခီလၢဟံၣ်တဖျၢၣ်ဖျၢၣ်န့ၣ် မၤဝဲဒ်န့ၣ်လီၤ. ဘိၣ်ထီၣ်န့ၢ်အဖိခွါမ့ၢ်ခိၣ်ထံခိၣ်ဝံၤန့ၣ် လဲၤဆွံလီၤဝဲလၢအထၢၣ်ပူၤန့ၣ်, နတခီခီန့ၣ်တဲဝဲပှၤ ဖိခွါကၠီချံသူ, ဖိခွါကၠီခုၣ်ထံ, သုခံဂၤအံၤ, နီၢ်တခီခီတဲဝဲလၢအဖိန့ၣ် တဲဝဲဒၣ်သုလဲၤအီၣ်ခူအီၣ်ပှၤအံၤန့ၣ် နသုကလဲၤအီၣ်ဒီးတၢ်ထံကစၢ်, လဲၤအီၣ်ဒီးတၢ်တီကစၢ်, လဲၤအီၣ်ဒီးတၢ်သူကစၢ်, လဲၤအီၣ်ဒီးတၢ်ပိာ်ကစၢ်, လဲၤအီၣ်ဒီးတၢ်ဂ့ၤကစၢ်, လဲၤအီၣ်ဒီးတၢ်ဝါကစၢ်, မ့ၢ်ခိၣ်ထံလာ်လၢသုအီၣ်န့ၣ် သးပ့ၤနီၣ်ယူးယီၣ်ခူကစၢ်ကီၢ်ကစၢ်, တၢ်ဂ့ၤကစၢ် တၢ်ဝါကစၢ် မူခိၣ်ကစၢ် ဟီၣ်ခိၣ်ကစၢ်တဂ့ၤ တၢ်ပူၤက့ၤဒီးတၢ်ဆူး ပူၤက့ၤဒီးတၢ်ဆါ, မ့ၢ်ခိၣ်ထံဆံဝါလၢမိၢ်လၢပၢ်မၤပာ်န့ၢ်သုလၢကဲဝဲမ့ၢ်ခိၣ်ထံခိၣ်န့ၣ်, နသုအီၤန့ၣ် ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, တၢ်မၤန့ၢ်အီၣ်ကဲပူၤဒုၣ်ပူၤဒါ ပထုကဖၣ်သးကမဲာ် ဆၢဂ့ၤဆၢဝါဝဲအဖိအလံၤဃဲ ဃဲဃဲဝံၤန့ၣ်, နဆွံလီၤဝဲလၢအထၢၣ်ပူၤဒီး ပကိးဂၢၢ်ထၢၣ်ဝဲအဖိခွါတခီခီဒီး, ဒ်ဖိခံဂၤန့ၣ်ဂၢၢ်ထၢၣ်ဝဲန့ၣ်ပှၤ သူၣ်ဖှံသးဖှံမး, တၢ်တဲဝဲမိၢ်ပၢ်ခံဒူၣ်ခံခီန့ၣ်, အဲၣ်ဖိလံၤတုၤလီၤထီၣ်ဘး, နကၠီချံသူဒီးကၠီခုၣ်ထံန့ၣ်, တုၤလၢ နအီၣ်မ့ၤအီထံဝံၤန့ၣ် ကိးလီၤဝဲသးသုသ့ၣ်ဒီသကိးခံဂၤလဲၤအိၣ်ကၠိလိာ်သးဒီးလဲၤဝဲလၢပှၢ်ပူၤ တချုးလၢလဲၤလၢပှၢ်ပူၤဒံးဘၣ်န့ၣ် ကလီၤလီၤဝဲမိၢ်ပၢ်တဂၤသၢထံၣ်က့ၤ နတၢ်တဘျီန့ၣ်လဲၤ လဲၤ လဲၤလဲၤလဲၤဝဲပှၤ တုၤလၢမုၢ်ထူၣ်ပှၢ်န့ၣ် တၢ်တဲဝဲပှၤလဲၤဝဲတုၤလၢ တၢ်ပျိၢ်ခိၣ်ကစၢၢ်လူၢ်ပျိၢ်ခိၣ်ကန့ၣ် ကွၢ်လီၤဝဲသဝီဖိန့ၣ် ခိၣ်သးဃံ မးတဖျါလၢၤဘၣ်. ကၠီချံသူတဲဝဲ ဟၢခွါ အီ နၤဒီးယၤခံအံၤ ဖးပ့ၢ်ဟးဖးချ့ညါနီၤ. တၢ်တဲအီၤခွါ ချ့ဝဲသ့န့ၣ် ပတဒ်သိးပှၤခိၣ်ပှၤဃၢၤပှၤကူၣ်ပှၤဂၤဧၢ, ပအိၣ်ဒီးတၢ်ဂ့ၤတၢ်ဝါ, ပှၤတၢ်လၢကသံၣ်ပ့ၢ်န့ၣ် မၤတဂ့ၤ တၢ်တဲအီၤခွါ ဖးဆူၣ်ညါ, မ့ၢ်ထီၣ်ပှၤန့ၣ် ခါခီၣ်တခါန့ၣ် လီၤဂာ်ခါသၢခါလွံၢ်ခါညါ, ကဲခွါ တၢ်တဲတၢ်ကန့ၣ်လီၤတဂ့ၤ ပအီၣ်မ့ၤအီထံတခီ အသုသ့ၣ်န့ၣ် ပအီၣ်ဝဲမ့ၢ်ခိၣ်ထံခိၣ်လၢအမိၢ်အပၢ်ဘိၣ်န့ၢ်အီၤန့ၣ်, တချုးလၢအီၣ်မ့ၤဒံးဘၣ်န့ၣ် ဖှဲးလီၤဝဲဖဲန့ၣ်တဂၤတစဲး, လဲၤလၢသုးခိၣ်ဆၢခိၣ်ဒီး တၢ်တီၣ်ထီၣ်ဝဲမ့ၢ်ခိၣ်ထံခိၣ်, နတဘျီန့ၣ် ယၢၤထီၣ်ဝဲခူကစၢ်ကီၢ်ကစၢ် တၢ်ဂ့ၤကစၢ်တၢ်ဝါကစၢ်မံၤဒီး, အသုသ့ၣ်န့ၣ် ပအီၣ်ဝဲမ့ၢ်ဒၣ်အီၣ် အီၣ်မ့ၤဝံၤန့ၣ်, တုၤလၢအီၣ်မ့ၤအီထံဝံၤတဘျီဒီး, ကဲဒၣ်တၢ်ခွါ တဘျီညါဒုး ပကလဲၤတုၤလၢပှၢ်တဖးဒိၣ်တဘ့ၣ်န့ၣ်အခီၣ်ထံးလီၤ. ဒီးတချုးလၢပလဲၤတုၤဒံးဘၣ်ဒ်န့ၣ်, ပကဘၣ်လဲၤမံတ့ၢ်လၢကျဲဖဲန့ၣ်တသီမး ပတဲလၢပဟဲတၢ်ချ့နာ်က့န့ၣ်တၢ်, ပကဘၣ်ဟးကွၢ်ခိၣ်ကွၢ်ဃၢၤက့ၤ တၢ်ပှၢ်တရၢတၢ်အိၣ်န့ၣ် ခံသီပှၢ်သီခံဒိၣ်ပှၢ်ယီၤလဲၤလဲၤဒီး, နတဘျီန့ၣ်အသုသ့ၣ်န့ၣ်ပလဲၤ လဲၤဝဲန့ၣ်လဲၤဖြီဖြါ ဖြီဖြါတပျ့ၤ, တပျ့ၤတပျ့ၤမုၢ်ဘၣ်လီၤဖဲန့ၣ် 3 နၣ်ရံၣ်န့ၣ် ပှၤလဲၤဝဲတုၤမးလၢပှၢ်ဖးဒိၣ်တဘ့ၣ်န့ၣ်အခီၣ်ထံးန့ၣ် တုၤတုၤတုၤဒံးဘၣ်ကွၢ်ကၠိဝဲဖျါန့ၣ်, ပှၢ်ဖးဒိၣ်တဘ့ၣ်န့ၣ် ပှၤသ့ၣ်ဖျါတခိၣ်ဒိၣ်, ဝၣ်ဖျါတခိၣ်ဒိၣ် ပှၤသ့ၣ်ဒိၣ်ကျိၤသွါလဲၤလဲၤ နဒၣ်တကနၣ်ကၠိဂီၤဝဲန့ၣ် တဲတသ့လၢၤဘၣ်. ထိၣ်ခ့ထိၣ်ကီး, ကယူၤတရ့ကယူၤပှၢ်တၢ်အုၣ်တၢ်တြီၢ်, ယူၤတၢ်စံၣ်ထီထီလီၤလီၤသီၣ်ဂီၤကဒၢလၢ ဘၣ်ခီတဖၣ်ဒီး, ကၠီချံသူကွၢ်ဂီၤဝဲအတကိးခွါဖးခုၣ်ထံမဲာ်န့ၣ်, နဒၣ်တဲအီၤခွါ ခုၣ်ထံ ဆိကမိၣ်ပှၢ်တဘ့ၣ်န့ၣ် ဒုးယဆိကမိၣ်ပှၢ်, ပှၤတဟဲဃုအီၣ်ဃးအီၣ်တၢ်ကြီကြီဘၣ်နၤ ဘၣ်မနုၤအဃိလဲၣ်. ကယူၤတရ့ကယူၤပှၢ်ထိၣ်ဖိလံာ်ဖိထိၣ်ဒိၣ်ထိၣ်ကီး ကီးသူလီၤပတီၢ်ဘၣ်လၢန့ၣ်န့ၣ်, အဃိန့ၣ်ဒုးဆိကမိၣ်ဆၣ်ဖိကီၢ်ဖိဒုးကပီၤနၤ, နဒၣ်တဲအီၤခွါ, ပအိၣ်သဝီပူၤတၢ်, ပှၤဃုအီၣ်ဃးအီၣ်တၢ် ယံၤဒ်သိးပှၤတအိၣ်နီတဂၤ တၢ်ဘၣ်ဟဲညါဒုး တသီကျဲညါလီၤဒုး, ဘၣ်ဒီးပှၤဟးဝဲတမုာ်ဘၣ်, အဂၤတမံၤန့ၣ် ပှၤတပိာ်ချုးက့ၤဘၣ်. တဘျီန့ၣ်န့ၣ်, အသုသ့ၣ်န့ၣ် တၢ်တဲဝဲအိၣ်ဘှံးအိၣ်သါဆးလီၤဝဲအလီၢ်အကျဲလံ, နတ့ထီၣ်ဝဲဒဲဖိဆီလၢသ့ၣ်ခံန့ၣ်, သ့ၣ်တခိၣ်န့ၣ် တၢ်တဲဝဲတမ့ၢ်လၢသ့ၣ်ဖးဒိၣ်က့ၤဘၣ်, နာ်က့ဒုးကဘၣ်ပှၤခံဖီဟုန့ၣ် အိၣ်ဒီးပျံၤမုၢ်ဆှီဘိကနၤ, ထီၣ်တ့ထီၣ်ဝဲဒဲဖိဆီလၢသ့ၣ်ခံတဖျၢၣ်ဝံၤလၢကွၢ်လၢအိၣ်ဝဲတၢ်ခံဂၤသရီၣ်ကလံၤကလၢန့ၣ် နတဘျီန့ၣ် ပှၤမၤအီၣ်ကဒီးမ့ၤ မၤအီၣ်ကဒီးထံဖဲန့ၣ်တဝီ, ဖီဖီမ့ၤထံဖိဝံၤန့ၣ်, တီၣ်ထီၣ်ဝဲတၢ်ခိၣ်တၢ်နၢ်ဝံၤဒီး, အီၣ်သကိးဝဲမ့ၤနၤ, အီၣ်သကိးဝဲမ့ၤတဘ့ၣ်အဖိဝံၤန့ၣ် ပှၤသုသ့ၣ်န့ၣ် တၢ်တဲဝဲမုၢ်တချုးဟါဘၣ်န့ၣ် တဲတသ့လၢၤဘၣ်, နတၢ်လဲၤကျီန့ၢ်ဝဲဒၣ်ထံတၢၢ်ပီၤန့ၣ် ဒၢးထီၣ်ထံဒၢးထီၣ်နိဃဲဃဲန့ၣ် တၢ်တဲဝဲသုသ့ၣ်န့ၣ် ဃုလီၢ်ဃုကျဲန့ၣ် အါလၢအိၣ်ဒၣ်ဒီးထံကျိဖိ မ့တမ့ၢ်ဘၣ်ထံကျိဒိၣ်နီၣ် အိၣ်ဒၣ်တၢ်တရၢန့ၣ်က့လီၤ. မ့တမ့ၢ်ဘၣ်လၢအိၣ်ဒီးထံထီၣ်ပၢၢ်သ့ၣ်န့ၣ်, သုသ့ၣ်န့ၣ်မၤလၢဘူးဒီးထံဘူးဒီးထံက့လီၤ. ကၠီချံသူဒီးကၠီခုးထံထီၣ်ဝဲလၢသ့ၣ်ခံန့ၣ်, နတုၤလၢထီၣ်တုၤလၢသ့ၣ်ခံဘျီဒုးပှၤ ခိးဟးဂီၤမုၢ်န့ၣ်, ကၠီချံသူတဲအီၤအါတမ့ၢ်ဘၣ်နခွါ, တၢ်တနၤညါအံၤတၢ်ဒိးဒီးပခိးတၢ်, ပကမံဒုးပှၤပကမံခံဂၤဒဲးတသ့ဘၣ်, ပကဘၣ်ခိးတၢ်ဂၤဒ်လၢညါသိးလီၤ ပဟးလၢပှၢ်ပူၤန့ၣ်, အဃိဒၣ်တဲအီၤခွါ, မ့မ့ၢ်မးဒ်သိးလၢပထံၣ်တၢ်ဟိတၢ်ဃီထီၣ်တံၢ်ထီၣ်မံၤန့ၣ်, မ့ၢ်ကခါယၤနီၤ ကၠီခုးထံတဲအီၤအခွါသ့ၣ်ညါဘၣ်, ဝဲတရၢအံၤ တုၤလၢတၢ်ဟဲပနၢ်ဒ့ခံလီၤ ပအီၣ်က့ၤလီၤနၤဧၢ, ကသူနၢမူဟဲလၢနၢ်ဒ့ခံမ့ၢ်တအီၣ်ဘၣ်ဒီးစိဝဲသၢ, တၢ်တဲအီၤဒီးခွါ, တၢ်ဒိးမ့ၢ်ကဲန့ၣ်အံၤ, ယကမံဆိ ယကမံဆိတုၤလၢဖးဖီမုၢ်ဘျီဒုး, အဝဲ နကိးဂဲၤထၢၣ်ယၤနီၤ လၢတၢ်တီၢ်ဖၢခါဒီး နမ့ၢ်ထံၣ်ဖုတၢ်ဟိတၢ်ဃီထီၣ်တံၢ်ထီၣ်မံၤဒီး နကိးနခွဲးတံၢ်လီၤသးက့ၤအီၤ တၢ်တဲအီၤဘၣ်သးစ့က့ၤ တဲတၢ်ဝံၤန့ၣ်, ကၠီချံသူန့ၣ်ကွၢ်တၢ်ဘျးဘျးဘျး တၢ်တဲအီၤခွါဧၢ မ့ၢ်ကဲန့ၣ်ဒီးယကမံဆိလီၤ. တဘျီန့ၣ်ဒီးကၠီခုးထံန့ၣ်တဲအီၤခွါမံတခီ, ပှၤကၠီချံသူန့ၣ် ပှၤတၢ်မုၢ်ဟါလီၤတုၤတဘျီန့ၣ် ဖးပျဲၢ်ပတီၢ်လီၤတပမံဝဲနီၤ ပှၤဘံၣ်လီၤဝဲအမဲာ်န့ၣ် ဘံၣ်လီၤဝဲအမဲာ်တဘျီဖိဒီး တၢ်နၢ်ကုန့ၣ်လီၤဝဲလၢပျုၤတပၤဒီးမံကသါသးဝဲကြီကြီန့ၣ်, ကၠီခုးထံဒုး ခိးတၢ်ဃဲဃဲလါတကပိာ်လါတကပီၤဘၣ်. နတၢ်တဲဝဲပှၤ နမ့ၢ်ဘၣ်တဲလီၤလၢခးအီၤယုၢ်ဖိဃဲဖိထိၣ်ဖိလံာ်ဖိဒုးအါ, ဒီဒူၣ်နၤ, တၢ်သုသ့ၣ်ခီဒီးဟဲလၢပှၢ်ပူၤဒီက့ညါဒုးကခးကလီလၢထိၣ်ဖိလံာ်ဖိစ့တပ့ၤဘၣ် ထိၣ်ဂံၢ်ဆီမံၤသ့ၣ်န့ၣ်, မ့ၢ်ဘှီဒီး ကဘှီလၢဆၣ်ဖိကီၢ်ဖိလၢအဒိၣ်မး. ဝံၤဘျီန့ၣ်န့ၣ် ကၠီခုးထံန့ၣ်ပခိးဝဲဒၣ် ခိးဒၣ်တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤ, တဘျီလီၤတၢ်တဲဝဲခိးဒၣ်ကတုၤလၢအနၣ်ရံၣ် 10 လၢ ကဘူးထီၣ်ဘူးလီၤလၢဖးဖီမုၢ်န့ၣ် နဆၣ်ဖိကီၢ်ဖိန့ၣ် တၢ်တဲဝဲအတၢ်လီၤဘှံးဝဲ ကဒၢကဒၢဒ်သိးလၢဒွဲၣ်ဖိတကံၢ်ဖိ, လၢဆၣ်ဖိကီၢ်ဖိတၢ်ဖိလံၤဖိဃာ်လၢ အပှ့ၤဝဲရ့ရၤ ရ့ရၤလၢမုၢ်နၤခီဒီးန့ၣ် ဘှံးလီၤကဒၢကဒၢန့ၣ်, ဖဲန့ၣ်ကၠီခုးထံအိၣ်ဝဲတၢ်ခွံၣ်တၢ်ခွီၣ်တကွံၣ်တခွီၣ်န့ၣ် ဖးပျဲၢ်ဆဲးနၤကုလၢ ဒီးတၢ်ဘှံးတၢ်ဘှီးတၢ်လဲၣ်, ဖးပျဲၢ်မး အဝဲဟးကသါကွၢ်ဒီး တၢ်တနၢနီတမံၤယံၤဘၣ်. အ့ဟ့ မတၤဒုလဲၣ်နၤ, နာ်က့အဝဲတသဲဘၣ်ခိး, ခိးတၢ်တဘျီဖိန့ၣ်လၢအယံၤန့ၣ်, တၢ်ဟဲကနွံအီၤတၢ်သီၣ်တခါန့ၣ်နၤ, တၢ်ဟဲကနွံအီၤတၢ်သီၣ်တခါန့ၣ်, ဖးပျဲၢ်ဆဲးနၤကုလၢနၤ, ဘၣ်ဒီးတၢ်တၢ်ဝဲန့ၣ်လၢ ထီၣ်လီၤတံၢ်လံထီၣ်မံၤထီၣ်မံၤ, ပှၤတဘျီန့ၣ် အဝဲခွဲးတံၢ်ဝဲခွါတၢ်အံၤ တၢ်တဲခွါခွါခွါ, ဂုၤဒီးဂုၤဒီးဂုၤဒီး, အလၢန့ၣ်ကၠီချံသူန့ၣ် ဂဲၤထၢၣ်မဲာ်ဘှံးကါမဲာ်ချိၣ်ကါက့ၤလီၤ. တဘျီန့ၣ်တၢ်တဲခွါ, ဘၣ်လဲၣ်လံပာ်လၢမံစ့ၢ်ထီၣ်ဒီး, တၢ်တဲခွါ, ကနၣ်ကနၣ်ထီၣ်မံၤထီၣ်မံၤထီၣ်မံၤကလုၢ်သီ, အသုသ့ၣ်ဒီသကိးခွါက့ၤန့ၣ်ခံဂၤန့ၣ် ကနၣ်တၢ်လံ, နကနၣ်တၢ်ယၤခီ အခီဒီးအံၤ, တၢ်တဲခွါလီၤတံၢ်လီၤတံၢ်လၢဘၣ်ခီဘၣ်လၢဘၣ်ခီဘၣ်, အဝဲသုသ့ၣ်န့ၣ် ဆဲးထီၣ်နၤကုန့ၣ် ခီကနၣ်တဘျီဖိန့ၣ် ထီၣ်မံၤန့ၣ် ပှၤတၢ်ဟဲကနွံတၢ်ဘူးထီၣ်, ဝဲဘူးထီၣ်ဘူးထီၣ်တဘျီဖိန့ၣ် သီၣ်ညါမးဖဲန့ၣ် သၢဒုလွံၢ်ဒုညါနၤဧၢ, အဝဲတဘျီဖိန့ၣ် တၢ်ဟဲကနွံတၢ်တုၤမးလၢသ့ၣ်ခီၣ်ထံးနၤ, တုၤလၢတၢ်ဟဲကနွံအီၤဆၣ်တုၤလၢသ့ၣ်ခီၣ်ထံးဖဲန့ၣ် ဝဲဝဲကွၢ်လီၤဝဲန့ၣ် တၢ်တဲဝဲဒၣ်တၢ်လါတကပ့ၢ်လါတကပီၤဘၣ်ကန့ၣ် ကွၢ်လီၤဝဲတဖျါဘၣ်နၤဧၢ, ဘၣ်ဆၣ်သနာ်က့ဒ်န့ၣ် နသုသ့ၣ်ဒီသကိးခွါက့ၤန့ၣ်ခံဂၤန့ၣ်, ပကစံးဒံးမး ကဲဝဲလၢ မိၤဆိဖးဒိၣ်, တၢ်လဲၤခီဖျိအါ, ဆၣ်ဖိကီၢ်ဖိန့ၣ် မ့ၢ်ထံၣ်ဝဲခီၣ်လီၤကွၢ်ဝဲဘၣ်, မ့ၢ်ကနၣ်ဝဲကိးသီၣ်, ကနွံအီၤတၢ်သီၣ်, တၢ်တရၢန့ၣ် အသုသ့ၣ်ဒီသကိးခွါက့ၤန့ၣ်ခံဂၤန့ၣ်, သ့ၣ်ညါဝဲလၢကၠီ, ကွၢ်လီၤမ့ၢ်ဟ့ၣ်တၢ်ခွါ, တမံၤဂ့ၤတမံၤဂ့ၤဒုးကဲ, ပပညိၣ်လီၤကျိဟီ ပပညိၣ်လီၤကျိဟီ နသုသ့ၣ်တပညိၣ်လီၤဝဲကျိလၢတၢ်ခံးသူကျါဒီး, ပညိၣ်လီၤဝဲလၢတၢ်ခံးသူကျါန့ၣ် တၢ်တဲဝဲဝဲဝဲကွၢ်ဝဲဒၣ်ထံထံန့ၣ်, ကွၢ်ဝဲဒၣ်ဒီးကဒီအနၢ်က့ၤလီၤ. တၢ်တဲဝဲတၢ်လၢမုၢ်နၤခီန့ၣ်နီၤ, နအိၣ်စ့ၢ်ကီးလၢမုၢ်နၤခီလံတၢ်ကံန့ၣ် လီၤဂာ်မးဒ်သိးလၢနထံၣ်တၢ်က့ၤလီၤ. နမဲာ်သၣ်ချံတကဲသးမံညီတကဲဆှံဘၣ်ဆၣ်သနာ်က့န့ၣ်, အသုသ့ၣ်န့ၣ် ပှၤဒီးကနၣ်ဝဲတခီခီ ကွၢ်ဝဲတခီခီ ထီၣ်န့ၢ်အကလုၢ်န့ၣ်သီၣ်ဝဲဖဲန့ၣ်, ဖဲန့ၣ်ကနွံအီၤဝဲတၢ်သီၣ်ဖဲန့ၣ် ဖဲန့ၣ်အမဲာ်သၣ်ချံန့ၣ်လဲၤမၤဂီၤ ဂီၤဂီၤနၤဧၢ, နတဘျီန့ၣ်, မၤပိာ်, တၢ်တဲအီၤကဲခွါ, နဲနဆံးတဒုလံဧါ, အဆံးဒုဝဲသု ဆံးဒုဝဲသု, တၢ်တဲအီၤကဲခွါ, အဒုပဆံးကဲလီၤလံဒီး တၢခံသၢဘံၣ်လီၤမဲာ်ခးတဘျီဃီလီၤ. အလါတၢ်တဲအီၤခွါ, ဆိကမိၣ်ဆံးတဂ့ၤ ခးအီၤတၢ်လၢမုၢ်နၤခီကဲအံၤ လၢယုၢ်ဖိဃဲဖိမး ပခးဘၣ်ထံဒီး ခးဘံၣ်မဲာ်နီၢ်ဆါလီၤဒီး တၢ်မိၢ်ပှၢ်ကိးသီၣ်နဲအံၤခးတဘၣ်, အိၣ်ခ့ဒီး, အသုသ့ၣ်န့ၣ်ပညိၣ်လီၤကျိလံ နတၢ်ပှၢ်ကနၣ်ဝဲလၢတၢ်ကိးသီၣ်ဒီး ခးမါဆံးတယါဝဲန့ၣ်, တၢ်တ့ဝဲဒဲဖိကၠီၣ်န့ၣ် တမ့ၢ်လၢထီပသံထဲနုာ်ညါဘၣ်. အဃိန့ၣ်ဒီး, နၤခါမးဟ့ၣ်တယါဝဲဘၣ်လီၤ. ပညိၣ်လီၤဝဲကျိလိၤလံဧါ, လိၤလံတဘျီန့ၣ် သုသ့ၣ်န့ၣ်ကနၣ်ဒီးအါ, လိၤလံကဲလီၤလံ. နကၠီချံသူန့ၣ်ကဲဝဲတၢ, ခံ, သၢ, လၢတၢခံသၢန့ၣ် သုသ့ၣ်ဖဲန့ၣ်ခံဂၤန့ၣ် ပာ်ခွဲးလီၤန့ၣ် တၢ်တဲဝဲကျိန့ၣ် ပာ်အိၣ်ဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ခံထံၣ်ဝံၤတဘျီဃီဒ်န့ၣ်, လၢသ့ၣ်ခီၣ်ထံးန့ၣ် တၢ်တဲဝဲဝ့ၢ်ထီၣ်ငွဲၣ်လူၢ်ကီးပာ်သူသီဝဲလံ. တၢ်တဲဝဲဝ့ၢ်ဟီၣ်ခိၣ်လိၤန့ၣ် သီၣ်ညါမးဖျိဖျါဖျိဖျါလီၤ. တဘျီန့ၣ် မ့မ့ၢ်လၢထီၣ်လၢအဂုၤအဂၤတရၢန့ၣ်, ကၢ်အံၤဒ်န့ၣ် တၢ်တဲဝဲသီၣ်ဝဲလၢတပီၢ်ကျါန့ၣ် လၢအံၤဒုလၢနဒုန့ၣ်, တဘ့ၣ်အဖိန့ၣ်လီၤမၢ်လၢာ်, အသုသ့ၣ်လၢသ့ၣ်ခံခံန့ၣ်ခံဂၤန့ၣ် ပတံၢ်လီၤကဒါက့ၤကျိချံန့ၣ် ပှၤသးန့ၣ်ဃဲ ဃဲဃဲဃဲနၤ တံၢ်လီၤက့ၤကျိချံပှၤသးဝံၤန့ၣ်, အခီကနၣ်ဒီးကွၢ်တၢ်နၤဧၢ, နၤလၢသ့ၣ်ခီၣ်ထံးန့ၣ်, ထီၣ်န့ၣ်န့ၣ် ပှၤတၢ်ရ့ဖဲန့ၣ်ကနၣ်ဝဲအလိၤခံဒုနၤဧၢ, အသးခုဝဲဒိၣ်ကတၢၢ်, ကွၢ်လီၤမဲာ်တၢ်အီၣ်က့ၤကွၢ် နဝဲဒံးဘၣ်လီၤ ခဲမုၢ်ဆ့ၣ်ဒုး, တလိၣ်လဲၤခီတၢ်လၢပှၢ်ဖးသူဘ့ၣ်န့ၣ်ပူၤလၢၤဘၣ်, လၢပှၢ်ဖးဒိၣ်ပှၢ်ဖးသူဘ့ၣ်န့ၣ်ပူၤလၢၤဘၣ်. အဝဲတဘျီဘျီန့ၣ်, နသုသ့ၣ်န့ၣ်, ခီကနၣ်က့ၤဝဲဒၣ်နၤ, အီနၤန့ၣ် ပှၤတဘံယၤဖိဒီးထီၣ်ခံဒုန့ၣ်ကလုၢ်ဘှ့ၣ်, နနာ်က့န့ၣ်မ့ၢ်အတၢ်မိၢ်အဖးဒ်သုသ့ၣ်တသ့ၣ်ညါဘၣ်, ခးမါဆ့ၣ်ဝဲလၢ နတၢ်ကိးဝဲကလုၢ်ဒုးအထီၣ်ဖးဒိၣ်ဖိညါက့ၤ တမ့ၢ်လၢထီၣ်ပံတနံၤဖိဒုးတမ့ၢ်ဘၣ်. အဘျီန့ၣ်သုသ့ၣ်ခီကနၣ်တၢ်ဃဲ, တဘျီန့ၣ်, နပှၤကွၢ်လီၤမဲာ်တပတဲသကိးဝဲတၢ်ကသုသုကဖးဖးန့ၣ်, တဲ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 တဘံယၤဖိန့ၣ်, ကလံၤန့ၣ်ဟဲတဲဘၣ်တထံၣ်နၤဧၢ ကလံၤန့ၣ်ဟဲတဲဘၣ်တပျၢ်နာ်က့ဒ့ခံတထံၣ်န့ၣ် ပှၤတၢ်နၢဘၣ်တၢ်လၢဘီၣ်သိၣ်ကၠိနၤ, တၢ်နၢလၢဘီၣ်သိၣ်ကၠိန့ၣ်, လဲၤညါမးကဖီလီၤဖီန့ၣ်, တၢ်တဲအီၤခွါခွါခွါ, ကလံၤတဲနၤဒ့ခံမုၢ်ကၢထံၣ်, နနၢဘၣ်လၢအယံၤ, တၢ်ဖးဘီ တၢ်ဖးဘီ, တၢ်ဖးဘီကၠိနၤဧၢ တၢ်ကွ့လ့ တၢ်ကွ့လ့, တၢ်တဲအီၤမ့ၢ်ကွၢ် နၢဘၣ်လၢတၢ်ကွ့လ့ခံအကၠိနၤဧၢ, တၢ်တဲအီၤခွါ, သဲတလၢတဂ့ၤ သဲလၢတဂ့ၤ ပကကနၣ်ကွၢ်ဒံး, နသုသ့ၣ်န့ၣ်ခီကနၣ်ဘၣ်တၢ်, တၢ်တဲဝဲတၢ်လၢမိၤဆိကၠီချံသူဒီးကၠီခုၣ်ထံန့ၣ် ဘီၣ်သိၣ်သ့ၣ်န့ၣ် သုသ့ၣ်ခးဘၣ်ဝဲယံၤလီၤ. တၢ်မ့ၢ်သးပှဲၤဒုပှဲၤဒုခီဒုခးတဂ့ၤဝဲက့ၤမး, ခးဘၣ်တဒီဒူၣ်ညါ, နာ်က့အဝံအနါဒုးဘၣ်ဒီးကတိၢ်ဝဲနီတဘျီဘၣ်. အတဘျီဘျီဒ်န့ၣ်, နဘျီန့ၣ်အဝဲခီဒၣ်သဲနီက့ၤဘၣ်, ခီကနၣ်ဒၣ်, ခီကနၣ်နၤတဘျီဖိန့ၣ် ကလံၤန့ၣ်တဲဘၣ်ဒၣ်ဒ့ခံန့ၣ် နၢတၢ်ဖဲန့ၣ်ကဒၢ ဂဲၤဂဲၤဂဲၤတဘျီဖိန့ၣ် တၢ်တဲဘၣ်ဒၣ်ဒ့ခံန့ၣ် နၢထီၣ်ကဒၢဒီးနၢဆူၣ်ထီၣ်တကဲးနၤ နၢလီၤဂာ်လၢတၢ်ဘူးလီၤတကဲးန့ၣ်, တပျ့ၤတပျ့ၤဝဲတဘျီဖိဒီး ခိးဝဲတၢ်န့ၣ်ထီၣ်ဘးလၢနၣ်ရံၣ်ညါက့ၤ, ဝဲဘျီန့ၣ်သုသ့ၣ်ဒီသကိးခွါခံန့ၣ်ခံဂၤန့ၣ်, မဲာ်ကျိဒီးလံ, နတၢ်နၢပှၢ်ဝဲလၢဘီၣ်သိၣ်ကၠိန့ၣ် ဟုဟုဒီး ပျံၤဒုတပျံၤတၢ်ဘၣ်, ဘၣ်ဆၣ်သနာ်က့ဒ်သုသ့ၣ်န့ၣ်, ပကတဲလဲၣ် တမ့ၢ်လၢပှၤကညီလၢတၢ်လီၤသးဘၣ်မး, ကဲဝဲမိၤဆိလၢအီၣ်ခူအီၣ်ပှၤဒီးအီၣ်လၢယိယိတီတီလၢ ခုၣ်ခုၣ်မုၢ်မုၢ်လီၤ, တတၢ်လီၤသးတတၢ်အၢတၢ်သီတၢ်ဒူတၢ်ကိၢ်က့ၤဘၣ်. နတဘျီန့ၣ်, ခီဝဲနၤ, ခီတၢ်တဘျီဖိန့ၣ်, လၢအယံၤန့ၣ် တၢ်ဟဲသီၣ်တခါတၢ်ဧၢ, လၢမၤသးလၢပှၢ်ဘ့ၣ်နၤပူၤန့ၣ်, ဒ်သိးလၢတၢ်ဟဲထီၣ်တၢ်ထိခိၣ်လိၤလၢအသုသ့ၣ်န့ၣ် ဟဲမၤဖြီဖျါ, ဖြီဖျါနၤ, ဟဲဘူးထီၣ်, ဘူးထီၣ်ဘူးထီၣ်တဘျီလီၤဒုး, ဝဲသုသ့ၣ်န့ၣ်ကနၣ်ဝဲအတၢ်ဟးခီလီၤခါဒ်တမ့ၢ်ဆၣ်ဖိကီၢ်ဖိတၢ်ခီၣ်အိၣ်လွံၢ်ခီဘၣ်, လီၤဂာ်လၢတၢ်ခီၣ်အိၣ်ခံခီ မ့မ့ၢ်မးလၢတၢ်အခီၣ်အိၣ်လွံၢ်ခီဒုး နကဘၣ်ထွဲဝဲ နသီၣ်လွံၢ်ထံၣ်သၢ, အအံၤန့ၣ်ထွဲဝဲသီၣ်ခံထံၣ်ခံန့ၣ်, နကသဲဘၣ်, အန့ၣ်ဘူးထီၣ်, ဘူးထီၣ်ဘူးထီၣ်တဘျီဖိလီၤဒုး, အသုသ့ၣ်န့ၣ်ကွၢ်လီၤဝဲဒုးတဖျါဘၣ်နၤ, နတၢ်ကဲဒုးပှၤကနၣ်ဝဲတၢ်ဟးထီဟးလီၤဖဲန့ၣ် သီၣ်မးဒ်သိးဒီးပှၤကူပှၤကညီဟး, ပှၤဟးလၢသ့ၣ်လၢခိၣ် လၢသ့ၣ်လၢကျါဝၣ်လၢကျါ ပှၤဟးထွဲဝဲဃိးမုၢ်ဃိးဘ့ၣ်ဘီၣ်ကျါသီၣ်န့ၣ် နဖြီဖျါ, ဖြီဖျါ, တၢ်ဘျၣ်ဖိန့ၣ် တၢ်တွံၢ်သရူးတၢ်သီၣ်လံနၤဧၢ, တၢ်တွံၢ်သရူးတၢ်ဖြါ, ဖြါဒ်သိးတၢ်ယူဝဲတၢ်ဃၢတစိၤက့ၤ, တဘျီန့ၣ်ဖးပျဲၢ်, ဒီသကိးခွါခံန့ၣ်ခံဂၤန့ၣ်ကွၢ်လီၤမး တၢ်တဲကွၢ်, အံၤ ပှၤဟဲတွံၢ် တၢ်ဟဲတွံၢ်အီၤပထီဟီနၤ, အဝဲဂၤ ကၠီချံသူကွၢ်, တၢ်တဂ့ၤ တၢ်တဂ့ၤ, နတဲဒၣ်ဘၣ်, အတဘျီဝဲလီၤဒုး အတၢ်တွံၢ်တၢ်န့ၣ်လၢ တၢ်က့ၤတွံၢ်လၢ်လၢပှၢ်ဖးဒိၣ်ပှၢ်ဖးသူပှၢ်ဖးဒိၣ်ပှၢ်မုၢ်သီထိလၢသုသ့ၣ်ကလဲၤဝဲဘ့ၣ်န့ၣ်, တၢ်က့ၤတွံၢ်လၢ်တၢ်လၢန့ၣ်ပာ်ခံကဒၢလီၤ, မးနီၤ. သုသ့ၣ်လီၤဒုး သဲဘၣ် နတပျ့ၤတပျ့ၤခီခီခီ တုၤညါလၢမၤလၢမုၢ်ဝါနီၤ, တုၤလၢမုၢ်ဝါဒီး သုသ့ၣ်နတၢ်ပအိၣ်လၢသ့ၣ်ခံတမ့ၢ်ထီထဲန့ၣ် ပကွၢ်လီၤဝဲတၢ်န့ၣ် သံသူၣ်က့ၤတၢ်က့ၤတဝံၣ်ဝဲအထီၣ်ကျိအိၣ်ဖဲန့ၣ်တဘိ ခံဘိ အိၣ်လၢသ့ၣ်ခံန့ၣ် ဟဲက့ၤလီၤမၤဃီၤဃာ် ဃီၤဃာ်ဟဲက့ၤလီၤတုၤန့ၣ် ဝ့ၢ် အ့ၣ်နကွၢ်ဝဲကးကဲအကျီမီဧၢ နတၢ်တၢ်ခီလီၤတၢ်ဘီၣ်သိၣ်ခီလီၤ, ကွၢ်လီၤမဲာ်ဒီသကိးခွါဖဲန့ၣ်ခံဂၤန့ၣ် တဲလိာ်သးဟံးတၢ်ဒီခွါ, ခုထံ, ပတၢ်အိၣ်မူဝံၤမ့ၢ်ဘၣ်ဃးမၤသးလၢ ဘီၣ်သိၣ်တၢ်ကဝဲၤဒုး ဘၣ်လူၤဒုးလူၤဘၣ်က့နၤ, ဒီးတၢ်တဒုအံၤ ဘီၣ်သိၣ်ဒုးမ့ၢ်အခီၣ်လီၤခါအံၤ, နကွၢ်ဒဲးဒီခွါ မ့ၢ်အဒိၣ်တၢ်လံ, ကနၣ်ခးမါဆံးဒုးကဘၣ်လၢ 17 ပျၢ် 18 ပျၢ်ညါသၢဘၣ်ဒီးတၢ်တဒုအံၤ, တၢ်ဒီခွါ ဆိကမိၣ်ဒုးယၤန့ၣ် ဒိၣ်တဒိၣ်သ့ၣ်ညါဘၣ်နၤ, နကနၣ်လၢတွံၢ်ဃီၤထီၣ်မံ, ထီၣ်မံကွၢ်လၢအခီၣ်လီၤဖးဒိၣ်ဖိညါဒီး, တဝံၢ်ဃီၤဝဲခံဒုတွံၢ်တဘျီဃီဒုး အဘၣ်ဒီးတၢ်တဒုအံၤတမ့ၢ်တၢ်ဖိသၣ်ဘၣ်, ကွၢ်လီၤမဲာ်ယၤခီအါတၢ်ဒီခွါလူၤ, တၢ်ဒီခွါ, လူၤသ့ၣ်သ့ၣ်ဘၣ်လဲၣ်, ပမ့ၢ်လူၤမ့ၢ်န့ၢ် ပမၤန့ၢ်အဃံအကွဲ မၤန့ၢ်အခိၣ်သးဃံ, က့ၤမၤန့ၢ်ဒၣ်ဘ့ၣ်န့ၣ်, လဲၤဆးလၢတဝီဖးဒိၣ်ဝံၤလီၤ နအၢဒီး, အဘျီဒုန့ၣ် နသုသ့ၣ်တၢ်တဲဝဲလုၢ်လီၤနီၢ်ခိသးသမူဒုလၢ ခးအီၤတၢ်ဒုးကဘၣ်ကူၣ်အီၤဆါယံၤလီၤမး, နတၢ်အိၣ်ဒီးခိၣ်နူာ်ဒုး အိၣ်ကဘၣ်အိၣ်ဒီးတၢ်ကူၣ်က့ၤသု, အတဘျီန့ၣ်သုသ့ၣ်တိာ်ပာ်ဝဲလၢ ကလူၤဝဲဘီၣ်သိၣ်တဒုအံၤ လူၤဝဲမၤဝဲမ့ၢ်န့ၢ်တခီန့ၣ် မ့ၢ်ဟဲက့ၤဒီး ကဟဲက့ၤခးအီၤက့ၤလီၤလၢထိၣ်ဂံၢ်ဆီမံၤ ဆၣ်ဖိကီၢ်ဖိလၢအဆံးလီၤ တဝံဃၢသံတၢ်ထဲန့ၣ်ညါက့ၤဘၣ်. သုသ့ၣ်ခံဂၤန့ၣ် တမ့ၢ်ပှၤကညီလၢလီၤဘၣ်ဘၣ်. တဘျီန့ၣ် ကွၢ်လီၤမဲာ်ယၤခီယၤခီဒီးလူၤပျးဝဲဒၣ်တၢ်ကျိၤန့ၣ်, ပျးတၢ်ကျိၤန့ၣ် အတၢ်က့ၤလီၤလၢပှၤယီၤပူၤပၤန့ၣ် ဂီၤခီဒီးမ့ၢ်အီၤထံဘၣ်. ပှၤတပျ့ၤ တပျ့ၤ တပျ့ၤ တပျ့ၤဝဲဒၣ်န့ၣ် အတၢ်ဘၣ်အူသးနၤကနၤဘၣ် လီၤဝဲလၢပှၢ်မုၢ်သီထိပူၤလံဒီး, ဝဲတပျ့ၤ တပျ့ၤ တပျ့ၤ တၢ်မုၢ်ဂီၤထီၣ်မုၢ်ဟဲထီၣ်ဝံၤ မုၢ်ထူၣ်မုၢ်ဃ့ၢ်လီၤလၢဖဲန့ၣ် တနၣ်ရံၣ်ခံနၣ်ရံၣ်လီၤန့ၣ်, တၢ်တီအ့ၣ်အ့ၣ်ဒီးခွါ, ဝဲတၢ်တဒုမ့ၢ်တၢ်ဆှါတၢ်လဲၣ်ရၤလ့ၣ်, တဝံၣ်ထီၣ်အ့ၣ်တၢ်တွံၢ်ဟဲမ့ၢ်သးလဲၤတွံၢ်လၢဖျဲး, တဝံၣ်ထီၣ်ဒီးမ့ၢ်တဲလၢကအီၣ်ဝဲဒီးတအီၣ်ဝဲက့ၤဘၣ်, ကနၣ်တၢ်ယၤခီယၤခီအါတၢ်တီခွါ တၢ်တခါအံၤလီၤဂာ်မးလၢတၢ်ဒိးကအဲၣ်ပှၤတၢ်ဆဲးပှၤဃီလဲၣ်. နတၢ်ဘၣ်ဒီးတၢ်တခါအံၤဒုးတမ့ၢ်ပှၤဖိသၣ်တၢ်လိာ်ကွဲဘၣ်တၢ်တဲအီၤခွါ, ကဘၣ်မ့ၢ်တၢ်လၢအဆှါလီၤ. မ့တမ့ၢ်တၢ်လၢအဆှါဘၣ်န့ၣ်, နတွံၢ်တၢ်ဝဲဒုးတၢ်လၢခ့န့ၣ်အတွံၢ်တၢ်န့ၣ်, တယံၤဘၣ်ဒီးအီၣ်တၢ်လီၤ. တၢ်တဒုအံၤအဝဲ တၢ်အံၤဒုးပသ့လဲၤဆူညါရူၢ်လီၤလၢပှၤယီၤပူၤယီၤဒီးအါတၢ်တဲအီၤခွါ တၢ်ဂ့ၢ်ဝဲန့ၣ်ဒုးလိၣ်ဘၣ်တဲဒံးဘၣ်ပာ်အီၣ်ဆိမ့ၢ်, အသုသ့ၣ်န့ၣ် တၢ်တဲဝဲပမၤအီၣ်မၤအီဝဲဃဲး, ဃဲးဃဲးဃဲးဝံၤန့ၣ်, လဲၤကဒီးဝဲဆူညါနၤ, ပှၤလဲၤဝဲန့ၣ်တၢ်တထံၣ်ထံၣ်လီၤဝဲအခီၣ်လီၤအတၢ်က့ၤတွံၢ်တၢ်လီၤ. နထီန့ၣ်မ့ၢ်အအီၣ်ဝဲဖဲလဲၣ်ဖဲလဲၣ် တထံၣ်ဘၣ်နၤ ပှၤတပျ့ၤ တပျ့ၤ တပျ့ၤမလီၤနုၤ ကဘၣ်လၢ 3 နၣ်ရံၣ်ဘျဲၣ်ဘျဲၣ်နၤ ကွၢ်ကၠိဝဲလၢန့ၣ်, အတၢ်ဖျါန့ၣ်နၤဧၢ သူသူဖဲန့ၣ်နၤ, ဟံးတၢ်တဲခွါခွါခွါ, လၢန့ၣ်လၢန့ၣ်, ဘၣ်ပိာ်, အသုသ့ၣ်န့ၣ် လဲၤကစီၤတၢ်ကိညိ, ကိညိန့ၣ်, လဲၤကစီၤတၢ်ကိညိကိညိလီၤဒုး, တထံၣ်ဝဲဘီၣ်သိၣ်နၤ ထံၣ်ဝဲထီၣ်ဖဲန့ၣ်ခံဒု, ထီၣ်ဖဲန့ၣ်ခံဒုန့ၣ် တၢ်တဲဝဲပှၤတၢ်အီၣ်ဒုးအီၣ်က့ၤ နဖံးဘၣ်ကံၣ်ဒုး, အလဲၤကွၢ်လီၤဝဲအါအါ ဘီၣ်သိၣ်ဒုး ဟဲက့ၤတဝံၣ်, တၢ်တီအၢ လၢ်ဖဲဒံးလၢပှၤဂၤပူၤ တၢ်ဘၣ်အူသးနကါ တၢ်တီခွါဘၣ်ဟဲထုးပသံဒီနံၤမုၢ်ဟါမုၢ်ဃ့ၢ်လီၤကျဲညါဒီး, နဘၣ်ဒီးတၢ်ဒုးဒုး, ပကဘၣ်မၤသ့ၣ်မ့ၢ်ထီၣ်, အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ကွၢ်လီၤမဲာ်ယၤခီယၤခီ တၢ်သ့ၣ်ညါဝဲတၢ်လၢဘီၣ်သိၣ်န့ၣ်, မ့ၢ်ထီၣ်မၤသးလၢကါအံၤတမံၤလီၤဒုးန့ၣ်, နတၢ်တမ့ၢ်လၢပှၤဖိသၣ်ထးမတၤအံၣ်စံၣ်ပြဲးမၤကလီကလးကန့ၢ်ဘၣ် အကဘၣ်မၤလီၤမ့ၢ်ထီၣ်, သ့ၣ်ညါကဒီးဝဲလၢဘီၣ်သိၣ်အီၣ်တၢ်န့ၣ်, နတၢ်တဲဝဲပှၤ, နအီၣ်တၢ်တလၢာ်ဘၣ်န့ၣ် အသးတမံဘၣ်တၢ်လၢဘီၣ်သိၣ်န့ၣ်, အဝဲဆိကမိၣ်ကဒီးဝဲကါန့ၣ် တၢ်လဲၤခီဖျိဘၣ်လၢကါန့ၣ်မး လၢညါန့ၣ်, ဒ်သိးဟးလၢခူပူၤပှၢ်ပူၤထံၣ်ဝဲဘီၣ်သိၣ်အီၣ်တၢ်လီၢ်န့ၣ်, အတၢ်တလၢာ်ဒံးဘၣ်န့ၣ် အတၢ်ဟဲက့ၤအီၣ်က့ၤဝဲန့ၣ် ခီဝဲန့ၣ် အလၢကဲထီၣ်ကီၢ်ဒုက့ၤလီၤ. နတဘျီန့ၣ် တ့ဝဲဒဲဖိကၠီၤလၢသ့ၣ်ခံန့ၣ်, အတ့ဝဲဒဲဖိကၠီၤလၢသ့ၣ်ခံန့ၣ်, နတ့ဝဲလၢထီထီလၢကွၢ်လီၤဝဲဖျါကရၢၢ်ကလးက့ၤလီၤ. ဒီးတုၤလၢတ့ဝဲဒဲဖိကၠီၤဝံၤတဘျီန့ၣ်, အသုသ့ၣ်န့ၣ် တၢ်တဲဝဲဟဲက့ၤလီၤလၢ သ့ၣ်ခီၣ်ထံးဒီသကိးကိးခွါဖဲန့ၣ်ခံဂၤန့ၣ်, ကၠီချံၣ်သူန့ၣ်ကွၢ်ထီၣ်ဝဲအတခွါန့ၣ်မဲာ်နၤ, လဲၤခွါခွါခွါ, ခုထံ, ပဖီအီၣ်တ့အီၣ်တၢ် ပတမၤဘူးဖဲတၢ်လီၢ်တၢ်ကျဲဝဲဘၣ်, ပကလဲၤမၤလၢတၢ်နၢ်ဖးထံဆဲး, ခဲကဒီး တၢ်တရၢန့ၣ် အမၤတဂ့ၤ တၢ်လၢခ့ယါခိၣ်နူာ်ဂ့ၤမး, အသုသ့ၣ်န့ၣ် တၢ်တဲဝဲပှၤလဲၤဖီအီၣ်ဝဲတၢ်လၢ တၢ်နၢ်တပၤထံပာ်ဖးယံၤဖိညါညါနၤဧၢ, နလဲၤဖီအီၣ်မ့ၤဖီအီထံဃဲ ဃဲဃဲဝံၤန့ၣ်, ဖီအီၣ်မ့ၤဖီအီထံဝံၤတဘျီဒ်န့ၣ် တၢ်တဲဝဲကၠီချံသူန့ၣ် တီၣ်ထီၣ်ဝဲတၢ်ခိၣ်တၢ်နၢ်ဒီးသကိးခွါဖဲန့ၣ်ခံဂၤန့ၣ်, ဝံၤတဘျီဒ်အီၣ်မ့ၤအီထံဝံၤန့ၣ် ဒၢၣ်ဝဲထံဖဲန့ၣ်တဂၤန့ၣ်တတၢၢ် ဒီးဝးကလုၢ်ပီၤန့ၣ်တဂၤန့ၣ်ခံပီၤ ခဲလၢာ်ခဲဆ့န့ၣ်သၢပီၤ, တချုးလၢ က့ၤထီၣ်လၢသ့ၣ်ခံဘၣ်န့ၣ်, ဟဲက့ၤလၢကျဲန့ၣ် ပှၤတိၢ်ဝဲဒီးတကွံမံသးဖဲန့ၣ် အိၣ်ခံဖုသၢဖုနၤဧၢ, နတဲခွါခွါခွါ, ဘၣ်ပိာ် တၢ်ဘှီညီလၢတကွံမံသးယၤ, ခီတၢ်ကွံလ့ကၢ်ဘၣ်မၤတကွံမံသး, မၤတကွံမံသးဘၣ်မံခ့, တဒၣ်ဂီၤဝဲတကွံမံသးဖဲန့ၣ်ခံဖု အတဂၤတဖုဝံၤန့ၣ် တၢ်တကွံမံသးယၤ တၢ်တဲဝဲအီၣ်ဘၣ် ပှဲၤက့ၤအချံလီၤ, အိၣ်အါထံနၤချံလီၤ နာ်က့ဒီးအီၣ်ဒီးဘဲဒီးက့ၤ, အတၢ်န့ၣ် အသၣ်န့ၣ်မံကပြုၢ်ပာ်ယံၤလီၤနၤဧၢ, နတၢ်တဲဝဲဒီးဟဲက့ၤကဒီးန့ၣ်, နကွၢ်ဝဲတၢ်ခိၣ်တၢ်ဃၢၤန့ၣ်ပှၤ မ့ၢ်တကုၢ်သး မ့ၢ်မလဲၣ်မလီၤသ့ၣ်ညါဘၣ်ဘၣ်ဃးလၢ သ့ၣ်သူဝၣ်သးတၢ်ဘၣ်လၢအမံခါန့ၣ် မ့ၢ်သးပစူၢ်သး သ့ၣ်ညါဘၣ်နၤတဖံးသးပှၤ ဟဲက့ၤမၤအီၣ်ဝဲန့ၣ် မုၢ်ဘူကဟါညါက့ၤ, အီၣ်ဒုးတဂၤတထၢၣ်တဂၤတဝံၤလီၤ, တုၤလၢက့ၤထီၣ်ဝဲတုၤလၢသ့ၣ်ခံတဘျီလီၤဒ်န့ၣ်, နတၢ်ပအီၣ်ဝဲတၢ်ဃဲ ဃဲထးခိၣ်န့ၣ်ဟူးဝဲမ့ၢ် မ့ၢ်မ့ၢ် ခီဝဲ တုၤလၢမုၢ်ဟါလီၤတုၤကဘၣ် 6 နၣ်ရံၣ်အဘျဲၣ်ဖဲန့ၣ်, တၢ်သ့ၣ်ဒိၣ်ကျိၤသွါကျါကၢ်တၢ် မုၢ်တကပီၤလါတကပီၤလၢၤဘၣ် တၢ်ခံးလီၤဆိန့ၣ်, ဆၣ်ဖိကီၢ်ဖိ ထိၣ်ဖိလံၣ်ဖိ ယုၢ်ဖိ ဃဲဖိ တကံၢ်ဖိ ဒွဲၣ်ဖိန့ၣ် အိၣ်ညါမၤဘှ့ၣ်ပရံ နတၢ်တသီၣ်တၢ်တသဲနီတမံၤဘၣ်နၤ, ပှၤ ကၠီချံသူန့ၣ် ကွၢ်ဃီၤဝဲတကိးခွါအခွါဖိမဲာ်န့ၣ်, တၢ်တဲခွါ ဘၣ်ဒီးတၢ်တနၤညါဒုး ပှဲၤထံပှဲၤကီၤလၢသု မ့ၢ်တဲလၢပယီၤဖိတဲဝဲဘၣ်မၤဒီးပယီၤကျိာ်ဖျၢၣ်နၤ ပှဲၤထံပှဲၤကီၤလီၤ တၢ်တဲအီၤ, ဘၣ်ပလီၢ်သးမ့ၢ်ဂ့ၤ, အသုသ့ၣ်န့ၣ်ခီ ခီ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 တုၤလၢ 8 နၣ်ရံၣ်ဘျဲၣ် 9 နၣ်ရံၣ် တထံၣ်တၢ်လီၤတိၢ်လီၤဆီနီတမံၤဘၣ်. နတဘ့ၣ်အဖိန့ၣ် ပှၤလၢအယံၤန့ၣ် ပှၤတၢ်ဟဲသီၣ်ကဒီးတခါနၤဧၢ, ဟဲသီၣ်န့ၣ် ဒ်သိးမးလၢပှၤကညီန့ၣ် အဟးသီၣ်နၤ, ဟဲထွဲအခီၣ်န့ၣ် ဖြီဖြါ ဖြီဖြါ, ဟဲဘူးထီၣ်ဘူးထီၣ်ဘူးထီၣ်တဘ့ၣ်အဖိလီၤဒ် ပှၤတၢ်တဲဝဲတၢ်မုၢ်နၤခီန့ၣ် လါတကပီၤလၢၤဘၣ် ကန့ၣ် သုသ့ၣ်န့ၣ်ကွၢ်လီၤဝဲတဖျါဘၣ်, ဘၣ်ဆၣ်သနာ်က့ဒီးတဘျီညါဒ် ပှၤတၢ်နၢ်ဟူညီမးဝဲလၢအကလုၢ်နၤဧၢ. နတၢ်အိၣ်လၢသ့ၣ်ခီၣ်ထံးန့ၣ်, အတၢ်အိၣ်လၢသ့ၣ်ခီၣ်ထံးန့ၣ်, အတၢ်ကိးကၠိတနၤ, အိဖိဒိၣ်, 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 သုမၤမတၤလဲၣ်လၢသ့ၣ်ခံဝးတီန့ၣ်. အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ဝ့ၢ်တဘျီညါခိၣ်သးဃံကဖီထီၣ်ရီယၤ ဝ့ၢ်ဆ့ၣ်နီၤထံးလီၤခံတတုၤလီၤဒီး, အကွၢ်ဒီးအ့ဟ့ မ့ၢ်မတၤဂၤကိးတၢ်ဂၤလဲၣ်နၤ နဖီၣ်ဝဲကလုၢ်သးဒုး, ဖီၣ်ဝဲသ့ၣ်ညါကၠီၤသူကၠီၤဝါဘၣ်. အသုသ့ၣ်န့ၣ်တဲကၠိလီၤတၢ်ဘၣ် တဘ့ၣ်အဖိန့ၣ်ကိးဒီး ဝဲဖိဒိၣ်, ဝဲဖိဒိၣ်, ယဲတံၤဒဲးဟဲက့ၤလီၤလၢသ့ၣ်ခီၣ်ထံးလံ အသုဟဲဃုအီၣ်ဃးအီၣ်တၢ်အါတၢ်တဲအီၤတံၤဒဲးဘၣ်လၢ ဖါတံၢ်တၢ်အကျီဒဲခုၣ်ဒဲလီၢ်ခံမး, တၢ်သုဟဲပူၤကဲဒီးမ့ၣ်အူန့ၣ် ဖါတံၢ်ထံၣ်ဆိလၢအခုၣ်န့ၣ် ဆိကမိၣ်ကဟဲကိးသုလၢမုၢ်ဆါလံနၤ, တၢ်ဖံးအိၣ်တၢ်မၤအိၣ်လၢတီၤလၢဒဲန့ၣ် တၢ်တဲအဖိဒိၣ် လဲၤဘှီဒီးဖါတံၢ်နီၤလၢခုၣ်ပူၤသံၣ်ပူၤဝဲ, ဖါတံၢ်ဒိဘၣ်ဒီးသံမၤအီၣ်ဘၣ်ဒီးမ့ၢ်ဝံကၢနၤလၢာ်လံဒီးတၢ်တဲအီၤ, ဒီးတမံၤဂ့ၤတမံၤဂ့ၤ တၢ်တဲအီၤဖိဒိၣ် ဟဲက့ၤလီၤလၢထံၣ်နၤ ဝံသးစူၤလီၤနၤ, ပှၤ နအတိအနၢ်သုသုကဲပှၤခိၣ်ပှၤနမှံဒီး နမၤလၢသ့ၣ်ခံဟီဒုး, နစ့းပံးဝဲလဲၣ်နၤ, လၢန့ၣ်ခံဂၤန့ၣ် ခိးကနၣ်တၢ်ဃဲ တတဲတၢ်နီတမံၤဘၣ်, တၢ်တဲဝဲဘၣ်ဒီးဘၣ်ဃးလၢတၢ်ကွဲန့ၣ်လိဝဲန့ၣ်တကပၤဒုး, ဘၣ်လဲၤခီဖျိဝဲအိၣ်ယၤသု, အသုသ့ၣ်တသဲဘၣ်, နကွၢ်တၢ်ယၤကီယၤကီဟ့ၣ်တၢ်တဲခွါ, ဘၣ်ဒီးတၢ်ဟဲကိးတၢ်အံၤ ကၠိနၢတၢ်မၤဟုၣ်လၢခ့ဒုး, ဘၣ်ခးသုနၤ, အသုသ့ၣ်ကျိချံန့ၣ်တၢ်တဲဝဲ, နတမ့ၢ်ဒ်သိးလၢတၢ်အူတၢ်ပီဘၣ် နီၢ်ကဲဝဲဒၣ်ကျိချံမုၢ်ဆ့ၣ်မုၢ်ဂီၤလီၤ. တၢ်တဲခွါ မ့ၢ်ဘၣ်ဘှီဘှီသု, တဘျီန့ၣ် သုသ့ၣ်ဒီသကိးခွါခံန့ၣ်ခံဂၤန့ၣ် ပညိၣ်လီၤကျိနၤဧၢ, နလၢသ့ၣ်ခီၣ်ထံးလၢဖါတံၢ်တဂၤန့ၣ် မ့ၢ်ကၠီၤသူမတၤကၠီၤဝါမတၤတၢ်တဲဝဲ မ့ၢ်ပှၤတထံၣ်သ့ၣ်ညါမဲာ်သၣ်ဘၣ် တၢ်မုၢ်နၤခီဒီး ဝဲဟးဒီးမၤမ့ၣ်အူဖးဆါယံၤဘၣ်နၤ, အဝဲတဘျီန့ၣ် လၢသ့ၣ်ခီၣ်ထံးတဂၤန့ၣ် တဲဒီးတဲကိးဒီးကိး တဲဒီးတဲ ပှၤဆီၣ်ဘှါဆီၣ်ကလဲၤဆီၣ်တိတဲာ်ဝဲညီအတၢ်န့ၣ် တမ့ၢ်ပှၤဖိသၣ်အိၣ်သၢနံၣ်လွံၢ်နံၣ် လဲၤဆီၣ်ဘှါဒ်ယါလိနဆီၣ်န့ၣ်ဘၣ်. ကၠီခုၣ်ထံဒီးကၠီချံသူတၢ်ပှၤသးပှၢ်ဂၤလၢနံၣ် 20 ဘျဲၣ်လံဒီး နထီၣ်လၢမံၤထုးပှၤတီပတီၢ်ယဲၢ်လံဒီး တၢ်လၢ 20, 24, 25, 26, 27 တၢ်လၢန့ၣ်တဘျီန့ၣ်န့ၣ် နဆီၣ်ဘှါကန့ၣ်နဆီၣ်န့ၣ်ဘၣ်. တၢ်ပညိၣ်လီၤဝဲကျိဃဲ ကဲဝဲ မ့ၢ်ဘူးကခးတဲအီၤ, ကနၣ်ဝဲန့ၣ်တၢ်တပျီလီၤဘၣ်ဖးန့ၣ် လၢသ့ၣ်ခီၣ်ထံးန့ၣ်ကိးဟုဟု, တၢ်ဘံယၤဖိန့ၣ် ကၠီချံသူဒီးကၠီခုၣ်ထံန့ၣ် ကဲတၢ်ဒီးကဲခွါ, တၢခံသၢနၤ, လၢတၢခံသၢဝံၤန့ၣ် ကျိပီဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်ခံထံၣ်န့ၣ်ဟု, လၢသ့ၣ်ခီၣ်ထံးန့ၣ် ပှ့ၤပှၤကူပှၤကညီကိးသနီၤဘျီဝဲလီၤ တၢ်ဘီၣ်သိၣ်ကလုၢ်သီၣ်ပှၢ်သ့ဖဲန့ၣ်တထံၣ်ခံထံၣ်န့ၣ်, ကၠီချံသူဒီးကၠီခုၣ်ထံန့ၣ် ပှ့ၤခိၣ်ကဖီထီၣ်ရီၤလံ တၢ်တီခွါဧၢ, တၢ်မနုၤအမျိုးလဲၣ်, ခးပှၤကညီဒီးသီၣ်လၢတၢ်ကွ့လ့ကလုာ်အံၤ တၢ်တီခွါဧၢ တဲအါတၢ်ချုးလၢဘၣ်တၢ်အံၤလီၤကျိချံပှၤသးအီၤ သုသ့ၣ်န့ၣ် ပတံၤလီၤဝဲကျိချံပှၤသးန့ၣ်ဃဲ, ဃဲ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 နၤ, တုၤလၢတံၤလၢ်လီၤဒုး, ဆိကမိၣ်ဝဲကဘီဝဲဒံးဒီးတၢ်ဘှံးညီက့နၤ, အဝဲကနၣ်ဒီးဝဲ, ဟ့ၣ်တၢ်ဒီခွါ, တၢ်ကွ့လ့ခ့ဒွံလဲၤဘျဲၣ်နၤ, ခ့တဒွံ ခ့ကွ့လ့တဒွံလဲၤဘျဲၣ် တၢ်ဒီခွါ နကးလၢပှၤပတိၢ်လၢသ့ၣ်ခီၣ်ထံးဒီး, ပမ့ၢ်လၢသ့ၣ်ခီၣ်ထံး ပမ့ၢ်ပျၢ်ခံဒုးလဲၤဖဲလဲၣ်ပျီသ့ၣ်ညါဝဲသ့န့ၣ် နဟးကးမၤပျံၤတၢ်ဒ်နဂ့ၤ, နတဲလိာ်ကွဲဒၣ်မုၢ်ဒံးဒံး, နတၢ်ဝဲမ့ၢ်တၢ်လိာ်ကွဲဘၣ်, နဆိကမိၣ်ဝဲမ့ၢ်ထံခွါ, ယဆိကမိၣ်လၢတၢ်ဝဲဒုးကဘၣ်မ့ၢ်ဒၣ်လၢတၢ်ထီၣ်လၢတၢ်ဝံတၢ်နါလၢ်သ့ခွါ, လၢညါဒုး, ပလဲၤခီဖျိဒုးတလဲၤခီဖျိဘၣ်နီတဘျီဘၣ်, နာ်က့တၢ်လံၣ်တၢ်လီပှၤဒုးပလဲၤခီဖျိဘၣ်, ဘၣ်ဃးလၢခ့န့ၣ်, နပနၢ်ဟူလၢ ပှၤသးပှၢ်တဲဝဲနတနီၣ်ဘၣ်လၢအီၤခွါ, အဝဲခံမျိုး ခ့န့ၣ် ခ့ယိယိတမျိုး ဒီးခ့အဝံအနါတမျိုး, တၢ်တမျိုးတၢ်တဲအီၤခွါဧါ, နဘၣ်ဒီးကဘၣ်လၢအဝံအနါသ့, ကၠီချံသူန့ၣ်ကနၣ်ဒီးယၤခီယၤခီအုၣ်တၢ်တီခွါ, လီၤတံၢ်လီၤတံၢ်, ကဘၣ်မ့ၢ်ဝဲနတဲတၢ်ဒုးအါ, နကဘၣ်မ့ၢ်လၢအဝံအနါဒီးဃီ, ဟံ တၢ်တဲအီၤခွါ, ခ့ဖးအဝံအနါဒ်ပတတိၢ်ဘၣ်နီတဘျီဘၣ်နၤ တၢ်တဘျီဒုးကဲဝဲဒၣ်တၢတၢကတၢၢ်တဘျီလီၤနၤဧၢ တၢ်တဲအီၤခွါ, ဘၣ်နီတမံၤဘၣ်, ပယါဒီးကျိဒုးကဘၣ်ဘၣ်ဒိဒီး မ့ၢ်ဟဲဒီးကနီၤတဘျီဒုး, ကပၤကဘၣ်လီၤပှီၤ, ဘၣ်လၢလါတကပီၤဘၣ်တၢ်ဘူၣ်ဖးဂ့ၤ, မ့ၢ်ဘၣ်လၢလါကပီၤမ့ၢ်ထံၣ်ဒုး ယကမၤလၢခိၣ်သးခံထံၣ်, အသုသ့ၣ်န့ၣ်တဲတၢ်ပီကတၢၢ်, လၢသ့ၣ်ခီၣ်ထံးန့ၣ် ပှ့ၤတၢ်တဲဝဲတၢ်ဟဲသီၣ်ကဒီးတမံၤန့ၣ်နၤဧၢ, မံၤဒုး, မ့ၢ်ဒ်သိးလၢတၢ်ဟးခီၣ်ခံခီဘၣ်နၤ တၢ်ခီၣ်လွံၢ်ခီနၤ ပှၤဘၣ်ဟးဝဲထွဲသီၣ်ဃီဃါဃီဃါ, ဝဲတၢ်ဘီၣ်သိၣ်ကၠိဒုးနၢဟုၣ် လၢန့ၣ်ခံဂၤနာ်က့ တၢ်ကလုၢ်တသီၣ်တသဲလီၤဒုး ကနၣ်လၢတၢ်ခီၣ်လီၤသီၣ်လၢအံၤထံး လၢန့ၣ်ထံးတစံးဆါဘၣ်နၤဧၢ, အတၢ်တပညိၣ်လီၤကျိဘၣ်ခီခွါနၤ, တဘံအဃိန့ၣ်တၢ်တဲဝဲပှၤ, နသုသ့ၣ်အိၣ်ဝဲသ့ၣ်တခိၣ်န့ၣ်, နတၢ်ဟဲထီၣ်လံနၤဧၢ, အဟဲထီၣ်န့ၣ်ဟဲသီၣ်ညါမးဃီဃါ, ဃီဃါဒ်သိးမးလၢသးမံညီၤကွၢ်ဝဲခိၣ်တခၢၣ်ကပၤယၤဒၢကပၤတၢ် နတၢ်ဟဲထီၣ်မီၤမီၤဝဲသ့ၣ်န့ၣ်, တၢ်ဟဲထီၣ်မီၤမီၤသ့ၣ်လီၤဒုး ပှၤသုသ့ၣ်ဒုးတၢ်တဲဝဲသးကနီၤထီၣ်ကဲကဲအံၤနၤဧၢ, တၢ်မ့ၢ်သးတမ့ၢ်လၢပျံၤတၢ်သးကနီၤကန့ၣ်တမ့ၢ်ဘၣ်. အသုသ့ၣ်သးကနီၤထီၣ်ကဒီးဝဲလၢ နကတိၤကဒီး နတၢ်အၢတၢ်သီလၢကဘၣ်မၤသံမၤဆူၣ်မဲာ်ကဲၤမဲာ်တၢ် ကန့ၣ် အသုသ့ၣ်ခံန့ၣ်ခံဂၤတဘၣ်သးမၤသံဆူၣ်မဲာ်ကဲၤမဲာ်တၢ်ဘၣ်. နီၢ်တၢ်တဲဝဲဒၣ် မ့မ့ၢ်လၢခးအီၣ်ဆၣ်ဖိကီၢ်ဖိဒီး တၢ်မ့ၢ်မၤဝဲခံဒုဒီးခံဒု သၢဒုဒီးသၢဒု ပှဲၤပှဲၤန့ၣ်လီၤ. ဒီးမ့ၢ်တီလၢတၢ်အၢတၢ်သီခီဒု တၢ်ကဘၣ်ဒီတဒၢလိာ်သးဒီး ကဘၣ်မၤသံမၤဝီကဒီးတၢ်န့ၣ် သုသ့ၣ်ခံဂၤန့ၣ် တၢ်ဘၣ်အီၤတမ့ၢ်ဘၣ် ဘၣ်ဆၣ်သနာ်က့န့ၣ်မၤတဘၣ်ဘၣ်. အတၢ်ဟဲထီၣ်သ့ၣ် ထီၣ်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 တဘျီဝဲဒၣ်လီၤတပူၤသီလၢဟီၣ်ခိၣ်လၢဘူၣ် တၢ်ဂၢၢ်ထီၣ်ကဒီးဟဲထီၣ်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 တဘျီဖိလီၤတပူၤလီၤတဲာ်လၢဟီၣ်ခိၣ်လၢသီပူၤ တန့ၢ်ဘၣ်. တၢ်တဲဝဲလၢဟီၣ်ခိၣ်လၢန့ၣ် လၢဘီၣ်သိၣ်ဖးပှၢ်တဒုန့ၣ် တၢ်တဲဝဲပှၤ နဟဲထီၣ်တၢ်တန့ၢ်ဘၣ်နတၢ်ဘီၣ်သိၣ်ဒ်န့ၣ် တၢ်တဲဝဲနီၢ်ဒိၣ်နၤဧၢ, နီၢ်သ့ၣ်တခိၣ်န့ၣ်ဒီးအဘ့ၣ်န့ၣ်ကပုာ်ကဒီး, အဘ့ၣ်န့ၣ်ကပုာ်, အဃိန့ၣ်ဒီးဘီၣ်သိၣ်ထီၣ်ထီၣ်လီၤတဖု ထီၣ်ထီၣ်လီၤတဖု, ဘၣ်ဒီးဘီၣ်သိၣ်တဒုအတၢ်ဘူၣ်ဂ့ၤက့ၤနၤ, နပှၤခးအီၤန့ၣ်ဘၣ်လၢမုၢ်နၤခီအဃိန့ၣ် အတၢ်ဘၣ်လီၤဖဲကပိာ်ကပၤဒုးကးဝဲအဃဲဘၣ်ဘၣ်ဒီး မ့မ့ၢ်လၢပှၤမ့ၢ်ထံၣ်မိၢ်ပှၢ်ကဒုကဒုဒု နပှၤကဆံၣ်အီၤလၢကွဲးတံၢ်လီၤ တၢ်မိၣ်ဆိဖးဒိၣ်လၢနဟံၣ်န့ၣ် တဘျီန့ၣ် ဘၣ်ဒီးဘီၣ်သိၣ်ဒုးကနၣ်ဝဲ တၢ်ဒဲးဘးဆၣ်ကိာ်ဖိခံလိာ်ဒုး ယုၢ်သူၣ်ဖိခံဒုဒုး မၤအီၤတနၤညါန့ၣ်ဒံးဘၣ် ဘၣ်မၤလၢအဂၤတမံၤဝဲ ဘၣ်လီၤဘၣ်လီၤ, ဝဲဘီၣ်သိၣ်န့ၣ် ထွဲဃီၤဃီၤလၢတၢ်ကပၤဒီး ဟံးကဒါလီၤ, မၤနသုသ့ၣ်ခံဂၤန့ၣ် ကနၣ်က့ၤဝဲန့ၣ် နတၢ်ဂ့ၤကလၤတၢ်ဘျိၣ်နၤဧၢ, မ့ၢ်တဘျိၣ်ဘၣ်ဒုးကျိကဘၣ်ပိာ်ထီၣ်ကဒီးဒီး, အသုသ့ၣ်န့ၣ်တမံဘၣ်တဂဲၤတၢ်ဘၣ်ခီတၢ်ဒီ ဒီတနၤတုၤလၢမုၢ်ဝါဒီးန့ၣ်, ခီတၢ်တုၤလၢမုၢ်ဝါဒီးသုသ့ၣ်န့ၣ် စံၣ်လီၤကွၢ်လၢသ့ၣ်ခီၣ်ထံးန့ၣ် ပၢ်သ့ၣ်ကပိာ်ကပၤန့ၣ် ကွ့လ့ပာ်ကးန့ၣ် ဘီၣ်သိၣ်စုမဲာ်လီၤ ပၢ်ဘီၣ်သိၣ်ခီၣ်လီၤန့ၣ် တၢ်တဲဝဲပာ် နဘျံးကလၤပာ်, လဲၤကွၢ်ဝဲလၢထီၣ်ဖဲန့ၣ်ခံဒုန့ၣ် အတၢ်အိၣ်ဒံးအကျိၤနၤ, နကၠီချံသူတဲဟ့ၣ်ခွါ, ဒီးဘီၣ်သိၣ်ပျုၤဘီၣ်သိၣ်ကဂၢၢ်တဒုဖဲလဲၣ်, တၢ်အဘၣ်သးအီၣ်ညါတၢ်လၢနကွၢ်အံၤန့ၣ်, တၢ်ဆါအီၣ်ယတအီၣ်ဝဲ ဟဲမၤညီမးလၢပှၤတပှၢ်ပှၢ် ဘီၣ်သိၣ်ဒ်လီၤလးတၢ်လံတၢ်တဲအီၤခွါ, ပှၤကညီ ပှၤကညီ နၢ်ဟူကလုၢ်လၢပှၤကညီကဲထီၣ်လၢဘီၣ်သိၣ်, အါတၢ်တဲအီၤခွါ, နတၢ်အံၤဘၣ်ဖျီၣ်လၢလီၢ်ခံဃီသုနီၤ, နကၠီခုထံဃီဒီး, တၢ်တဲအီၤအခွါ, တၢ်လၢနယူၤထံနကဘၣ်ယူၤတုၤအတုၤလီၤထီၣ်သ့ၣ်နကဘၣ်ထီၣ်တုၤအပၢ်, ဒ်ပလီၢ်ဖးဖီလံ, တမံၤဂ့ၤတမံၤဂ့ၤဒီး, ဆိကမိၣ်ဒ်တၢ်ဖးကရဲၣ်ဒုဒီး ပကဘၣ်လူၤအသး, တမ့ၢ်လၢပတၢ်လီၤပသးဘၣ် မ့ၢ်အကဝံမ့ၢ်အကနၣ် မ့ၢ်ထီၣ်လၢတၢ်ကံၣ်ဃ့တထံၣ်န့ၣ်ဘၣ်လီၤ, ပလူၤယၤဒ့ဒိၣ်ဒ့ဂ့ၤန့ၣ်, နကနၣ်လီၤသးတဘူၣ်ယၤတၢ်ဝဲခွါ, ပဝဲခံဂၤနာ်က့ဒီး နမ့ၢ်ထီၣ်လၢတလံၤတပျၢ်ဒီး, နတၢ်ကမၤသံမၤဂီၢ်ပှၤ တၢ်ကမၤဆူၣ်မဲာ်ကဲမဲာ်ပှၤတမ့ၢ်လၢအညီက့ဘၣ်, မ့မ့ၢ်လၢအညီဒီးပလီၢ်လၢဘျီတဖၣ်ဘျီန့ၣ်, တၢ်ပသးသမူဒီး, ပဟးလၢပှၢ်ပူၤန့ၣ်, ပအးလၢခူကစၢ်ကီၢ်ကစၢ်လီၤမ့ၢ်တထံၣ်မီၤသွံၣ်လီၤကၠီနီတမံၤတၢ်ခွါ, ကၠီချံသူကနၣ်ဝဲအါတၢ်တဲအီၤခွါ, နတဲနၤန့ၣ်ဖးဘၣ်ညါကဲ, ဖျီၣ်တခီ, အသုသ့ၣ်ဒီသကိးခွါခံန့ၣ်ခံဂၤန့ၣ် တဘျီန့ၣ် ပှၤတမၤအီၣ်မ့ၤမၤအီထံလၢၤဘၣ်ပျၢ်, တၢ်ဝဲဘီၣ်သိၣ်ခီၣ်လီၢ်တဒုန့ၣ် အတၢ်အိၣ်တဒုလီၤ တၢ်တဲဝဲခီၣ်လီၢ်တပြဲဘၣ် နပျးထီၣ်ဝဲအခံဒီးတၢ်က့ၤ, အလဲၤပျးဝဲအခံန့ၣ် ပှၤဘီၣ်သိၣ်န့ၣ် တၢ်တဲဝဲအိၣ်ဝဲလၢ ပှၤယီၢ်ပူၤဘၣ်ဒီးကအိၣ်လၢအလီၢ်အကျဲယါန့ၣ်အသု, ပှၤနၢ်ဖးပျဲၢ်လဲၤ, လဲၤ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 ဝဲတၢ်လဲၤဝဲတၢ်န့ၣ် ကဘၣ်လၢမုၢ်ထူၣ်ပှၢ်န့ၣ်, လဲၤကွၢ်ကၠိဝဲလၢတၢ်မဲာ်ညါန့ၣ် ပှၤတိဝဲသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် နသ့ၣ်တခိၣ်န့ၣ်တပြဲသ့ၣ်ဘၣ်, လဲၤဘူးထီၣ်ဘူးထီၣ်, ဟ့, သုသ့ၣ်ဒီသကိးခွါခံန့ၣ်ခံဂၤန့ၣ် ပတုာ်ရီယၤ, လဲၤဝဲတုၤကွၢ်လၢတၢ်မဲာ်ညါန့ၣ် သ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် အဝဲဆ့ၣ်နီၤဝဲလၢ ပှၤဆ့ၣ်နီၤတဂၤနၤဧၢ, အဝဲထံၣ်လၢပှၤဆ့ၣ်နီၤတဂၤန့ၣ် အတၢ်အိၣ်ဒီးကဒၢမုၢ်ဝဲန့ၣ်တဘ့ၣ်, ပှၤတဂၤန့ၣ် တၢ်တဲဝဲခိၣ်သးဃံဆူၣ်အိၣ်နီဘိလိာ်, အသီၣ်ဝဲတၢ်ကူတၢ်ကၤန့ၣ် ဘီဘီဒီဒီဘ့ၣ် နကၠီချံသူန့ၣ်ကွၢ်တၢ်တဟ့ၣ်ခွါ, မတၤဆ့ၣ်နီၤလၢသ့ၣ်ခီၣ်ထံးလၢန့ၣ်တဂၤလဲၣ်, ဂၤဒုးဂၤပှၤကညီယၤ, မၤတၢ်ဘီဘီဂၤန့ၣ်, ကၠီခုထံကနၣ်ဒီးတၢ်တဲခွါ, နတနီၣ်ဘၣ်လၢၤ, လၢညါ ပဟးမၤလိဝဲဘၣ်ဃးလၢ တၢ်ကူၣ်ဘၣ်ကူၣ်သ့လၢ မိၤဆိဖးဒိၣ်အိၣ် ဘၣ်ဃးလၢမိၤဆိဖးဒိၣ်တဲပျးဝဲလၢတၢ်လဲၤခီဖျိလၢ တၢ်ပကအိၣ်ပလီၢ်ပဒီပသးန့ၣ် နတနီၣ်ဘၣ်လၢၤယၤ, နဘၣ်ထီၣ်တၢ်တမံၤဝဲဒ် အကဲဝဲသီခါအသၢနၤ မ့ၢ်မ့ၢ်တၢ်တဲခွါ, လီၤတံၢ်လံ, မိၤဆိဖးဒိၣ်လၢညါပညါဘီၣ်ခါတစဲးပိာ်ဖဲနံၣ် 19 နံၣ် 20 ဖဲန့ၣ်ဘျဲၣ်န့ၣ်, ပဟးမၤလိဒံး တၢ်သ့ၣ်ညါနၢ်ပၢၢ်ဘၣ်ဃးလၢတၢ်လဲၤခီဖျိလၢမိၤဆိ, မိၤဆိတဲဝဲတဲဝဲဟးလၢပှၢ်ပူၤန့ၣ် မ့ၢ်ထံၣ်တၢ်ကျဲဘၣ်ပလီၢ်သးဒိၣ်ကတၢၢ်လီၤ, တၢ်တဲလီၤတံၢ်လီၤတံၢ်, အဘျီနၤသုသ့ၣ်န့ၣ် မၤဒီးကျိန့ၣ်လဲၤကစီၤလံနၤဧၢ, နလဲၤကစီၤန့ၣ်ဘူးထီၣ် ဘူးထီၣ်ဖိနီၤ, တုၤလဲၤကစီၤဝဲတုၤဒီး ကွၢ်ဝဲန့ၣ်တၢ်အိၣ်မးယါန့ၣ်, အံၤတၢ်တဲခွါ, မ့ၢ်ပဟဲဒၣ်အံၤ အဘၣ်ကဒီးတၢ်က့ၤဧါနၤ ဘီၣ်သိၣ်က့ၤကျဲလိၤဖဲအံၤခီၣ်လီၤလီၤမးယါဖဲ, ဒီးကွၢ်ကွၢ်ကစၢ်သီခါဂၤဒီး ကစၢ်သီခါဒ်ဆ့ၣ်နီၤဘံၣ်မဲာ်အါထိဒီး နီၢ်သီၣ်သဲဘၣ်, တၢ်တဲသီခါတပၤန့ၣ်တပှၢ်တၢ်န့ၣ်ညါက့ၤဘၣ်နၤ, ကွၢ်ဒီးယၤခီ ယၤခီနီၤ ပှၢ်လိၤဒုးကွံလ့ပာ်ကၢ်ဒီဂၤ တဘျီန့ၣ် ကၠီချံသူန့ၣ် တဲဝဲဒၣ်ကၠီခုထံန့ၣ် တၢ်အိၣ်ဝဲဒ်တဘူးတယံၤယံၤဘၣ်နၤ တၢ်တဲဝဲနီၤ, ဝဲသုသ့ၣ်တဲနၤန့ၣ် သီခါတပၤန့ၣ်နၢ်ဟူဝဲလီၤ တၢ်မ့ၢ်သးသီခါပၤန့ၣ်ဘံၣ်မဲာ်နၤဧၢ, နကၠီချံသူတၢ်အခွါ ဘၣ်ဒီး ကနၣ်လၢမိၤဆိတဲဝဲတဲဝဲတၢ်လၢတၢ်ခိၣ်ကဒိ တၢ်ကၤတၢ်ဘီလၢကိးဝဲလၢသီခါကၢ်အိၣ်ခံကလုာ်, အဂ့ၤတကလုာ်ဒီးအအၢတကလုာ်, ဒီးကၠီခုထံဒီးခွါပှၤကညီနာ်က့နၤအိၣ်ခံကလုာ် တၢ်လၢဟီၣ်ခိၣ်ချၢဃံတၢ်အိၣ်ခံကလုာ်ခဲလၢာ် အအိၣ်ဒီးတၢ်ဂ့ၤဒီးတၢ်အၢလီၤ. ကၠီချံသူတဲအီၤတမ့ၢ်ဘၣ်နၤခွါ တၢ်တကလုာ်တၢ်ဂ့ၤအသၢ တၢ်တဲခွါ နဘၣ်ဟးလၢခူယိာ်ပှၤယိာ်ပူၤယါအံၤ တဲလီၤတံၢ်တသ့ဘၣ်နၤဧၢ, အရ့ဒိၣ်လၢပကစၢ်သးသမူအတၢ်တဲခွါ, မ့ၢ်ဒ်မ့ၢ်နၤမိၤဆိဖးဒိၣ်လၢညါပဟးအိၣ်ကိးတဲကၠီပှၤတၢ်န့ၣ်, တဲဝဲပမ့ၢ်တိၢ်ဘၣ်လၢအဂ့ၤန့ၣ် ဟ့ၣ်ဝဲလၢတၢ်ဂ့ၤတၢ်ဝါသ့, ပမ့ၢ်တိၢ်ဘၣ်လၢအအၢဒုးဘၣ်ဒုးနၤ, အဝဲတဲဒၣ်ယါန့ၣ် သီၣ်ကသွံသွံကဖးဖးကသွံသွံကဖးဖးလီၤဒုး တဘျီဖိန့ၣ် သီခါတပၤန့ၣ်ကၠီၣ်ဒီးမဲာ်လံ သီခါတပၤန့ၣ်ကၠီၣ်ဒီးမဲာ်အတၢ်ကွၢ်ဃီၤဘၣ်အိၣ်လၢ န့ၣ်ပှၤတၢ်မဲာ်န့ၣ်နံၤညါကမူၣ်မူၣ်, နသီခါတပၤန့ၣ်တဲအီၤ, အဲၣ်ဒိးတဲအီၤတကးဖိ, သုဆိကမိၣ်လၢ ယကဲပှၤအၢပှၤသီ, သုဆိကမိၣ်လၢယမ့ၢ်တၢ်တဂ့ၤတဝါဘၣ်တဂ့ၤ, ယမ့မ့ၢ်တၢ်အၢတၢ်သီတၢ်တဂ့ၤတၢ်တဝါဘၣ်ဒ်န့ၣ်, ယဟ့ၣ်သုတၢ်ကီတၢ်ခဲဖးယံာ်လံ, အန့ၣ် ယဲဒၣ်န့ၣ် ယမ့ၢ်တၢ်သီခါတပၤလီၤ. ယဟးအါထီၣ်ဃုတၢ်ဂ့ၤတၢ်ယၤ, ယဃုတၢ်ဂ့ၤတၢ်ဝါလၢခူပူၤပှၢ်ပူၤ, ဒီးသုခံဂၤယဘၣ်ထံၣ်ဘူးထံၣ်ဘဲသုနီတဘျီလဲၣ်, သုကလဲၤကက့ၤဒီးဘျီ တၢ်တဲအီၤ ယဟဲအိၣ်တၢ်ဖဲဒုး, န့ၢ်ထီၣ်ဘးတသီခံသီလံဒီး, ကၠီချံသူကနၣ်ယၤခီယၤခီ, တၢ်တဲအီၤခွါ, ခုထံ, ဒီးပှၤတၢ်ကဒိဂၤတဲဝဲဟဲအိၣ်ဖဲန့ၣ်ခံသီသီတၢ်အံၤ ပဟဲလူၤဘီၣ်သိး, မိၢ်ဂီၤဒီး, တၢ်တိၢ်ဝဲဒီး, ဒီးကၠီခုထံတဲအီၤ, ဒီးမ့ၢ်ကဲန့ၣ်တၢ်တဲအီၤဒီးတမ့ၢ်ဘၣ်နၤကစၢ်သီခါ, အီ ဒီးနတဲန့ၣ်ဟဲအိၣ်တၢ်န့ၣ်ခံသီသီသီနအိၣ်ဖဲနလီၢ်အံၤလၢ တၢ်န့ၣ်ဒီးကမူးမူးတၢ်တဲအီၤ, နတကးဖိဧၢ, ယအိၣ်မးဖဲယလီၢ်ဖဲသ့ၣ်တခိၣ်အံၤခီၣ်ထံးလီၤမုၢ်, ဟး, တၢ်တဲအီၤဒီးနအိၣ်လၢသ့ၣ်တခိၣ်အံၤခီၣ်ထံး နတထံၣ်တၢ်ကွ့လ့ဟဲက့ၤစံၣ်ဖဲနီတဒုအီၤ, တၢ်ကွ့လ့နဒၣ်ပလူၤအီၤဧဲ, သီခါတပၤန့ၣ်ကနၣ်တၢ်ယၤခီယၤခီ, တၢ်တဲအီၤတၢ်ကွ့လ့ဒုး, နထံၣ်ဒုးလၢမဲာ်သၣ်ချံဒုးတထံၣ်ဘၣ်, တၢ်မ့ၢ်သးတၢ်လၢတၢ်ခူယီၤပှၤယီၤဝိယၤဒုးတၢ်ကအိၣ်အကလုာ်အါမံၤလၢအသး, ယဲဒၣ်အံၤန့ၣ် ယဟးလၢခူပူၤပှၢ်ပူၤန့ၣ် တၢ်အၢတၢ်သီထံၣ်ယၤနၤကွၢ်, ဒီးယဟးဆှဲးဒၣ်ယၤလီၤ. ယဘၣ်မနုၤအဃိလဲၣ်အံၤ တမ့ၢ်ဖိသၣ်ထါမဒါအံၣ်စပှဲၤဘၣ်, ယဲဒၣ်မ့ၢ်တဲလၢတၢ်ကၠိတၢ်ကမီၤတၢ်ဂ့ၤတၢ်ဝါဒုး, နအိၣ်ဒီဒူၣ်ညါက့ၤနၤဧၢ, ပှၤ, တၢ်သုသ့ၣ်ခံန့ၣ်ခံဂၤန့ၣ် ကွၢ်ဃီၤဝဲသီခါတပၤန့ၣ် အတၢ်တဲဒီးန့ၣ် အတၢ်တဖျါဆံးအမဲာ်နီတထံၣ်ဘၣ်ဒီး နံၤကမှံကမှံန့ၣ်နံၤ, တဲဒၣ်န့ၣ် ပှၤမဲာ်တူၢ်ခိၣ်န့ၣ် တၢ်တဲဝဲကွၢ်တၢ်မၤန့ၣ်လီၤဂာ်မးဒ်သိးလၢပှၤသူၣ်စၢ်သးဘဲနၤ, အတၢ်မ့ၢ်သးသီခါတပၤန့ၣ်ဘၣ်ဒီး ကဲဝဲပှၤတဂၤလၢဖျဲတၢ်သ့တဲတၢ်မုၢ်ကၢန့ၣ် အသးတဲဒီးတဲတဲတဲလီၤဒုး, ကၠီခုၣ်ထံဒီးကၠီချံသူန့ၣ်, ပှၤကနၣ်ဝဲအၢၣ်ဘၣ်ဒီးကမ့ၢ်အသး တၢ်တရၢတၢ်အါလၢမၤတၢ်ဂ့ၤတၢ်ဝါဒီး, တၢ်ဂ့ၤတၢ်ဝါတၢ်ကအံးအီၤကွၢ်န့ၣ်, အလဲၤဘူးလီၤဝဲန့ၣ်, တုၤလၢဟဲဘူးလီၤမးန့ၣ် ပှၤဟဲဆ့ၣ်နီၤတဲသကိးန့ၣ်, တဲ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 သကိးတၢ်တဘ့ၣ်လီၤဒုး ပှၤသုသ့ၣ်န့ၣ် မၤအီၣ်မ့ၤမၤအီထံလံ, ကၠီချံသူဒီးကၠီခုၣ်ထံန့ၣ် မၤအီၣ်မ့ၤမၤအီထံ ဃဲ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 ဝံၤန့ၣ် ပှၤမၤန့ၢ်ဝဲကစၢ်သီခါမ့ၤန့ၣ် ဃဲဃဲဃဲတၢ်မၤအီၣ်မၤအီဝဲန့ၣ် ကစၢ်သီခါတပၤန့ၣ် တဲအီၤကဲတကးဖိ, အအံၤဒုး, တၢ်တနၤညါသုကအိၣ်ဒီးယၤဖဲယၤ, သုမ့ၢ်အိၣ်ဒီးယၤန့ၣ် တလိၣ်သုပျံၤတၢ်ဖုးတၢ်ထီၣ်သ့ၣ်ခံထီၣ်ဘၣ်ခံတဂ့ၤ, ယဲဒၣ်န့ၣ်, သုမ့ၢ်အိၣ်ဒီးယၤန့ၣ် ယအါမးခးသု, တၢ်ကီတၢ်ခဲတၢ်အၢတၢ်သီတၢ်မံၤမးတမၤတံာ်တာ်နသုဘၣ်, ဘၣ်ဆၣ်သနာ်က့သုဘၣ်ကနၣ်ယကလုၢ်အီၤ, တုၤလၢမုၢ်ဟါမ့ၢ်တုၤန့ၣ် သုတဘၣ်စံၣ်ပြံစံၣ်ပြါလၢယလံာ်စ့ကွီၤတခါယၤချၢဘၣ် အသုသ့ၣ်ခံန့ၣ်ခံဂၤတၢ်တဘျီညါပှၤ, အတမ့ၢ်ပှၤကညီလၢကျၢၤဝဲတၢ်အူတၢ်ပီလီၤဒုး, နမၤသးတၢ်ကွဲန့ၣ်လွဲန့ၢ်အီၤ, ညီဒုးညီတကဲးယတၢ်, နာ်က့ဒုး, အသုသ့ၣ်န့ၣ်အိၣ်လၢတၢ်ပလီၢ်ပဒီသးကၢ်ကၢ်နၤလီၤ. နဘၣ်မနုၤအဃိလဲၣ်, တခီမ့ၢ်လၢမုၢ်အိၣ်ဒ်န့ၣ်, တဲဒၣ်ဒီးကစၢ်သီခါတပၤန့ၣ် ကစၢ်သီခါတပၤန့ၣ် တဖျါဆံးအမဲာ်နီတထံၣ်ဘၣ်. အဃိန့ၣ်အသုသ့ၣ်ဒုး, နတၢ်တသ့ၣ်ညါဝဲလီၤတံၢ်လီၤဆဲးအမျးကယၤတကယၤပှဲၤပှဲၤဘၣ်အဃိဒုး နးဒီးတနးန့ၣ်အပှဲၤသိးသိးလီၤ. နာ်က့ဒုးတနးဘၣ်န့ၣ် အါဒိၣ်တကဲး နာ်က့န့ၣ် သယိၤစီၤအသးတနီၤက့ၤလီၤ. အသုသ့ၣ်ခံန့ၣ်ခံဂၤန့ၣ် ဘျီဒၣ်, တၢ်တဲဝဲအိၣ်ဝဲတုၤလၢမုၢ်ဘၣ်လီၤ. တုၤလၢမုၢ်ဘၣ်လီၤ တၢ်တၢ်ပီၣ်မ့ၤအီၤထံဟၢဖၢကးလီၤပှၤ, ပဒိကနံၤဒီးသးဒီးသ့ၣ်တခိၣ်န့ၣ် အိၣ်ဝဲဖဲန့ၣ် ကစၢ်သီခါတပၤန့ၣ်အကပၤန့ၣ် ကစၢ်သီခါတပၤန့ၣ် ပှၤတၢ်မုၢ်တချုးဟါန့ၣ် ပှၤကပူၤလီၤမ့ၣ်အူန့ၣ် အဝဲတအဲၣ်ဘၣ်. တဲဒၣ်, တၢ်တဲအီၤတကးဖိ လိၣ်ပူၤလီၤမ့ၣ်အူဖးဆါဘၣ်, မၤပနဲပဃီၣ်ဖိတဘိန့ၣ်ဘၣ်လံ. နးလၢယၤအံၤ, နာ်က့သုသ့ၣ်န့ၣ် တၢ်တဲဝဲနးသီခါဒုးနးဝဲလီၤ. စုဒ့လိာ်ကျိဖိဝၣ်ဖိထၢၣ်ဖိမီၣ်ဖိန့ၣ်တဘ့ၣ်လီၤဘၣ်စ့ ဖီၣ်ယူထံၣ်ဝဲဒၣ်ကျိန့ၣ် ပှၤတၢ်ဘျါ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 န့ၣ်, နးတၢ်တဘျီန့ၣ်, အသုသ့ၣ်န့ၣ်တၢ်ဘၣ်လၢ ဝဲလၢကစၢ်သီခါတပၤန့ၣ် အလီၢ်ခံတစဲးဖိမး, သီခါတပၤန့ၣ် တၢ်တဲဝဲတုၤလၢ မုၢ်နၤခီမုၢ်ယီၤဒီးတဘျီန့ၣ် ပှၤ နးဖဲန့ၣ်တၢ်ဒဝဲၢ်ထီၣ်ဝဲ, အဝဲကၠီလီၤဝဲပနဲဖိတဘိန့ၣ် အတၢ်ကပီၤန့ၣ် အတၢ်လၢပနဲသ့ၣ်ဂ့ၤ တၢ်ကပီၤမုၢ်နၤခီဒုး, တၢ်ဒုးကလၤဖျါလီၤ. ကၠီခုၣ်ထံဒီးကၠီချံသူကွၢ်ဃီၤဝဲတၢ်ဒုးကလၤန့ၣ် သံသူၣ်က့ၤဧၢ, တၢ်ဒုးကလၤတၢ်ပှၤကူပှၤကညီပှၤခိၣ်ဒိၣ်နၢ်လဲၣ်ခိၣ်ကဒိနၢ်ကဒိ အကဒုးကလၤနီတဘျီဝဲလီၤ. တၢ်ဖးဒိၣ်တဒုကွၢ်ဝဲဒၣ်, နတၢ်ဂၤဝဲလၢဘီၣ်သိၣ်အမျိုးန့ၣ် တၢ်ပဆ့ၣ်နီၤချံလီၤဝဲအခီၣ်ဃဲ, ပၢ်, အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ်, နတၢ်သူၣ်တအိၣ်လၢလိာ်သးတအိၣ်လၢၤဘၣ်, သူၣ်ပျံၤတၢ်သးဖုးတၢ်လၢာ်ကၠီ, နာ်က့ဒုန့ၣ်, ကဲပှၤကညီလၢနးလီၤသးဘူးလၢအိၣ်ဒီးတၢ်ဂ့ၤတၢ်ဝါအဃိန့ၣ် ပျံၤတၢ်ပျံၤတၢ်ဘၣ်ဆၣ် တစံၣ်ပြံစံၣ်ပြါဘၣ်. မ့ၢ်ဘၣ်သဂၢၢ်တၢ်အၢတၢ်သီဒီးသဂၢၢ်သ့လီၤ, တၢ်ဂ့ၢ်ကီတအိၣ်ဘၣ် no profit လီၤမး. အီၤ မ့မ့ၢ်လၢသီခါတပၤန့ၣ်ဘၣ်ဒီး, ကသ့ၣ်ညါဝဲယနၤဧၢ ပှၤသ့ၣ်ညါချုးအီၤန့ၣ်, တဘျီဖိန့ၣ်ဖးပျဲၢ်ကွၢ်လီၤလီၤခံန့ၣ်, သုခံဂၤအံၤ, ပှၤသုသ့ၣ်ညါတၢ်ဂ့ၤက့ၤမး, သုထံၣ်လၢယဒုးကလၤန့ၣ်, ပှၤ, သုခံဂၤဒုးတနၤညါဒုး ဘၣ်ဒီးသုကဘၣ်ကဲဒီးယဆၣ်အီၣ်လီၤနၤဧၢ. ကၠီချံသူတဲအီၤပၢ်, ကစၢ်သီခါဧၢ, ဆိကမိၣ်သးနၤလၢနကဲတၢ်ဂ့ၤ နကဲတၢ်ဝါ နမၤတၢ်ဂ့ၤတၢ်ဝါဒီး နဘၣ်မၤဘၣ်နသးတဘၢဘၢညါ တုၤလၢနကအီၣ်က့ၤပှၤကူပှၤကညီ နအီၣ်နသးလီၤ. နအါသီခါတပၤတဲအီၤ အ့ဟ့, အီၣ်သးတလီၤဝဲလဲၣ်, ယဲဒၣ်ယၤခီၣ်ထံးခါန့ၣ် ယမၤတၢ်ဂ့ၤတၢ်ဝါလီၤ. ဘၣ်ဆၣ်သနာ်က့န့ၣ် ယသူဝဲတၢ်အူတၢ်ပီလၢအသူ, ယမၤတၢ်အူတၢ်ပီလၢအသူ, ယမၤလၢခ့အသူၣ်ခ့အသး ခ့အတၢ်အူတၢ်ပီအကၠိ, လၢခံန့ၣ် ယထံသးတန့ၢ်ဘၣ်, ယဒုးအတၢ်ဒုးတၢ်ထုတန့ၢ်ဘၣ်အဃိန့ၣ်, ယသီခါပှၢ် ယကစူးယကစၢ်မီဟးဒီးယၤအံၤဘၣ်အိၣ်ဒၣ်လၢခိပူၤပှၢ်ပူၤ လဲၤတုၤဖဲန့ၣ် အီၣ်ဖဲန့ၣ် လဲၤတုၤဖဲန့ၣ် မံဖဲန့ၣ် လဲၤတုၤဖဲန့ၣ် က့ၤဖဲန့ၣ်လီၤ. တနၤညါဒုး သုခံဂၤဒုး သွါ သွါသံ သုတၢ်ဘူၣ်ဒိၣ်နီၤ, က့ဘၣ်နၤ ယကဘၣ်အီၣ်ကျၢၤသးနသုလီၤ. တမ့ၢ်လၢသုစံၣ်ယၤကပူၤလၢၤဘၣ်. နထဲတမံၤအိၣ်လၢသုကဘၣ်သံမုာ်မုာ်လီၤ. ပှၤ ကၠီချံသူဒီးကၠီခုၣ်ထွံနာ်က့ဒၣ်, အသုသ့ၣ်ခီဒုးအိၣ်ဒီးတၢ်ဂ့ၤတၢ်ဝါ ဒ်သိးလၢတၢ်ပံတၢ်ကျၢၤန့ၣ် သီခါတပၤန့ၣ်တသ့ၣ်ညါဝဲက့ဘၣ်. ပှၤတဘံအဖိန့ၣ် ကၠီချံသူန့ၣ်ပှၤ ကွၢ်ဃီၤဝဲဒၣ်ကၠီခုၣ်ထွံမဲာ်န့ၣ် တၢ်တဲအီၤကဲခွါဧၢ, ဘၣ်ဒီးတၢ်ကဲမၤလၢာ်ဂီၤတၢ်ဆၢကတီၢ်တသ့ဘၣ်ထီၣ်လၢသ့ၣ်ခံတခီ. အသုသ့ၣ်န့ၣ် ပှၤလၢကထီၣ်ဝဲလၢသ့ၣ်ခံန့ၣ် သီခါတပၤန့ၣ် ဆူလီၤခိၣ်ကဲထီၣ်ဝဲလၢ ဘီၣ်သိၣ်ဖးတံၢ် ဘီၣ်သိၣ်ဖးဂီၤဖဲန့ၣ်တဒုန့ၣ်, နတဘျီန့ၣ်ပှၤ အတၢ်ကွၢ်လီၤဝဲသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ်, နတၢ်ကွၢ်လီၤဝဲသုသ့ၣ်ဒီသကိးခွါဖဲန့ၣ်ခံဂၤတဘံအဖိန့ၣ် ပှၤတၢ်တဲအီၤခွါဧၢ ထီၣ်လၢသ့ၣ်ခံခီ, သ့ၣ်တခိၣ်န့ၣ်ဒီး တၢ်ဒ့အတရၣ်အါနၤ, ကစီၤဒီးဖုၣ်ပၠး, တဘံအဖိန့ၣ် ဖါချံသူပဲက့ၤဝဲထၢၣ်ဖဲန့ၣ် ဖီ, ကၠီခုၣ်ထွံပဲက့ၤဝဲကူကၤထၢၣ်မီၤဖဲန့ၣ် ဖီ, နချၢဃံန့ၣ် ကျိတကျိာ်ကပၤန့ၣ် ထၢၣ်ဖိတဖျၢၣ်လၢကျိချံပှၤသးန့ၣ် နတဘံအဖိန့ၣ်ပှၤ နတၢ်သးသမူအိၣ်က့ၤ သုသ့ၣ်ခံန့ၣ်ခံဂၤန့ၣ်, တၢ်ကမၤဆူၣ်မၤကိးတန့ၢ်က့ၤဘၣ် နဘီၣ်သိၣ်ဝါဘၣ် စုဒ့ခီၣ်ဒ့န့ၣ်တသံက့ၤဘၣ်, တကဲဘၣ်တသုလၢၤဘၣ် ထီၣ်သ့ၣ်ခံချုးသွါ, ထီၣ်သ့ၣ်ခံချုးသွါဒီး, တဘျီန့ၣ်တၢ်တဲအီၤကဲခွါဧၢ, နကွၢ်လီၤဒီးတၢ်တဲအီၤတၢ်ဖးဘီတဒုဟဲထီၣ်လံ, လၢဟဲထီၣ်န့ၣ် သုသ့ၣ်ဒီသကိးခွါဖဲန့ၣ်ခံဂၤတဘျီညါန့ၣ် ပညိၣ်လီၤဝဲကျိလံ ပညိၣ်လီၤဝဲကျိန့ၣ် ခွဲးလီၤဝဲဒီးကျိတၢ်ကွၢ်တၢ်မဲာ်န့ၣ် ခွဲးလီၤဝဲကျါ, ကျါ, ဝ့ခွါ, ဘျါအ့ၣ်တကဲဘၣ်ဟီနၤ, တၢ်တဲအီၤခွါဧၢ, ကဲဝဲသ့ပတံၢ်လီၤလၢပစုဒီး, ဝဲခွဲးဝဲကျိဖဲန့ၣ်ခံဝီသၢဝီတၢ်တပိာ်ဘၣ်, နတဘံအဖိန့ၣ် ဘီၣ်သိၣ်န့ၣ်ထီၣ်တုၤလီၤ, ထီၣ်ဝဲတုၤလၢကၠီခုၣ်ထံအိၣ်န့ၣ်, အဝဲပညိပှီၤဖုကၠီခုၣ်ထံလီၤတဲာ်ညါလၢဟီၣ်ခိၣ်လီၤ, ဖုံလၢလီၤတဲာ်တၢ်တထီထဲန့ၣ်ညါဘၣ် ဝ့ဘီၣ်သိၣ်န့ၣ် အံးထုးဝဲကၠီခုၣ်ထံလံ, နအံးထုးဝဲကၠီခုၣ်ထံန့ၣ် အံးထုးဝဲအဖံဘၣ်ကံၣ်ဒုးန့ၣ် တၢ်တသွံၣ်လီၤဘၣ်စ့နၤ, ဝဲဘၣ်ဖးပ့ၤညါနၤဖးန့ၣ်, တဘံအဖိန့ၣ် ကၠီချံသူန့ၣ်လၢ သ့ၣ်ခံကွၢ်လီၤဝဲလၢ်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  မီၢ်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  တၢ်ကဲဒ်တလိၤဘၣ်, ယမ့ၢ်မၤကဲဒ်လီၤ ငါလၢယကလုၢ်တတီသ့စၢ်တတီဒီး ယသရၣ်လၢအခီၣ်ထံးဘၣ်, ယပုၢ်လီၤဃံၤဘၣ်ဝဲဝံၤထၢၣ်, ဝဲၤလီၤဃံၤပုၢ်ဘၣ်ဂၢၢ်ထၢၣ် ဒ်ယခွါဒုးပှၤလီၤဘၣ်တၢ်နးတၢ်ဖှီၣ်ဒုး, ယကဘၣ်မၤစၢၤလီၤ, တၢ်တဒုအံၤခးလၢကျိတပိာ်ဘၣ်ဒုး, ဘၣ်ဒီးဘၣ်မၤလၢဂံၢ်လၢဘါလၢကျိ ဘၣ်မၤလၢဒီလီၤ. ကၠီချံသူထုးဒီးဝဲဒီလၢ အယီၢ်ဒ့လိၤဖဲန့ၣ် ကဘၣ်, အဒီတဘ့ၣ်န့ၣ် ကဘၣ်တပျၢ်ညါက့ၤတၢ်တဲဝဲ ဖးပျဲၢ်အီၤလၢသ့ၣ်ခံန့ၣ် တၢ်ယၤဒီးဝဲဒီလၢဘၣ်ဘၣ်န့ၣ် ညိလၢညါ, ဆူၣ်, လၢညိလီၤဆူၣ်န့ၣ် ဝ့ဆဲးဝဲအဒီတဘ့ၣ်န့ၣ် တၢ်တဲဝဲတီတီဖဲန့ၣ် ဘီၣ်သိၣ်ဒုန့ၣ် ကီၢ်ချၢခံဒီးကီၢ်ချၢခံန့ၣ်, လီၤညါမးဒီန့ၣ် တဝးဝ့ၢ်တဘျီန့ၣ် ဘီၣ်သိၣ်ဒုန့ၣ် ကိးပသီဝဲထံၣ်န့ၣ် နတၢ်သီၣ်လီၤကလၢာ်ဝဲလၢပှၢ်ပူၤ ကၠီချံသူန့ၣ်တဲအီၤ ကဲခွါဧၢ, တၢ်တဒုအံၤအတၢ်အူတၢ်ပီအိၣ်ဘၣ်ဆၣ်သနာ်က့န့ၣ် အတပံတကျၢၤဘၣ်, မၤလၢကျိလၢဝးမၤတန့ၢ်ဘၣ်ဒ် ဘၣ်မၤလၢဒီလီၤ, ကဲထုးထီၣ်နဒီန့ၣ်. ကၠီခုၣ်ထံတၢ်ထၢၣ်ဖျိးမီၢ်ဖျိး, ပလၢၢ်ခွံခွါက့ၤဝဲထၢၣ်လၢမုၢ်ခံမုၢ်နၤန့ၣ်, နတၢ်တဲဝဲပှၤတၢ်ဆိခံ မ့ၢ် အဝဲ ပနဲဖိတဘိန့ၣ် ကပီၤမးဘီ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 န့ၣ် ထံၣ်တၢ်က့ၤ တလံၤတပျၢ်တလံၤတပျၢ်န့ၣ် နတၢ်ကၠီခုၣ်ထံထံၣ်က့ၤထၢၣ်ထီၣ်လီၤဝဲဒီစှ့န့ၣ်, ဒီးသကိးခွါဖဲန့ၣ်ခံဂၤဒီတဂၤတဘ့ၣ်က့ၤလီၤ. လၢပှၤဖိတဘံယၤဖိန့ၣ် ပဝၢ်ဃီပဆဲးတၢ်ပလဲဝဲဘီၣ်သိၣ်န့ၣ်, ဆဲးဒီးဆဲးဆဲးဆဲးန့ၣ် ပှၤဘီၣ်သိၣ်န့ၣ်နတၢ်အံးထုးဝၢ်ထးအီၤန့ၣ် ဆ့ကူဆ့ကၤညၣ်သံလိၤဒုး ထီၣ်မုၢ်ထီၣ်ဂီၤက့ၤလီၤ. တဘျီညါဘၣ်ဆၣ်နာ်က့န့ၣ် သွံၣ်န့ၣ်တတိၤမးတလီၤကၠီဘၣ်. ကၠီချံသူန့ၣ်ဆဲးဒီးဆဲး ဆဲးဆဲးဆဲး, ကၠီခုၣ်ထံန့ၣ် ဆဲးဒီးဆဲးဆဲးဆဲး တၢ်ဘၣ်ထံးအါထံးလီၤဒုး သွံၣ်လီၤပှီၤယုၢ်အါ. ကၠီချံသူန့ၣ် ပက့ၤမၤန့ၢ်ဝဲအကျိန့ၣ် ပှၤကွၢ်ဘၣ်ဒီးဘီၣ်သိၣ်ဒုးခးကပိာ်လံ. လၢခီၣ်ထံးခါဒုးဆူၣ်ဒံးခးတပိာ်ဘၣ် တၢ်တဲအီၤ ကဲခွါခွါခွါ, ဂုၤသးဂုၤသး ဘီၣ်သိၣ်ဒုး ကကခးသံအီၤခဲလီၤ. ကၠီချံသူန့ၣ် တၢ်န့ၢ်ဝဲကျိဝံၤန့ၣ် တၢ်ကျိလီၤတဲာ်သ့ခီထံယံာ်လီၤ. ဖးပျဲၢ်ပာ်ညိၣ်ဃီၤဝဲကျိလိၤလိၤ ဘီၣ်သရိာ်ဒုန့ၣ် ခိၣ်ကီၢ်ကျၢၢ်ခံဒီးကီၢ်ကျၢၢ်ခံဖဲန့ၣ် ကိာ်ဘိကိာ်ထံးန့ၣ် ကၠီချံသူခွဲးလီၤထံးန့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ် ကီၢ်ကျၢၢ်ခံဖဲန့ၣ်တထံၣ်န့ၣ် တၢ်တဲဝဲပှဲၤတၢ်ကိးပာ်သူဝဲလၢဘီၣ်သိၣ်ကလုၢ်န့ၣ် သီမးဖဲန့ၣ်ချုးတထံၣ်နၤ. တၢ်ဘံယၣ်ဖိန့ၣ် ပှဲၤဖးပျဲၢ်ပာ်တတဲာ်ဝဲခီဒ်န့ၣ် ထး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 တဲနၤ ပှၤကၠီချံသူန့ၣ် တဲဒၣ်ခွါဧၢ ခုၣ်ထံဧၢ, ပလၢၢ်ဖှံခွါက့ၤနကျိမုၢ်ချ့ အသုသ့ၣ်န့ၣ်လၢကၠီခုၣ်ထံန့ၣ် ပလၢၢ်ဖှံခွါက့ၤဝဲအကျိ ပလၢၢ်ပလၢၢ်ပလၢၢ်ဝဲန့ၣ် အကျိလီၤတဲာ်တၢ်ကပၤန့ၣ် ပန့ၢ်ဂ့ၤကျိဃဲ နကၠီချံသူန့ၣ် ပတ့ၢ်လီၤက့ၤကျိချံပှၤသးဃဲ ဃဲဃဲဃဲဝံၤန့ၣ် တမၤယံာ်မၤနီၢ်သးဘၣ် ပထီၣ်ဝဲလၢသ့ၣ်ခံဖဲန့ၣ်ခံဂၤတဘျီဃီန့ၣ် အိၣ်ဝဲလၢသ့ၣ်တြၢ်လိာ်န့ၣ် ကွၢ်ဝဲဘီၣ်သိၣ်န့ၣ် ကွၢ်ဝဲဘီၣ်သိၣ်ဒ်န့ၣ် တၢ်တဲဝဲပှၤဘီၣ်သိၣ်ဒ်န့ၣ် ဂၢၢ်ထီၣ်တကဲလၢၤကံဘၣ် သွံၣ်လီၤလူအါပှၤဆဲးဘၣ်လၢဒီအါ နတကးဒံးဘၣ်န့ၣ် ပှၤယါဝဲကီၢ်ကျၢၢ်ခံဒီးကျိထံၣ်လီၤန့ၣ် ဖးပျဲၢ်တၢ်မၤဝံၤလီၤ. အိၣ် ခီတၢ်န့ၣ် တၢ်ဘီၣ်သိၣ်ဒ်န့ၣ် နခီဝဲဘှံးဘှံးဘှံးန့ၣ် အတၢ်ကတုၤလၢဂီၤခီ 3 နၣ်ရံၣ် 4 နၣ်ရံၣ်လီၤဒၣ်တၢ်ဘှံးညါမးမုၢ်ကဆူန့ၣ် တုၤလၢဂီၤခီန့ၣ် တၢ်ကပိာ်တၢ်ကပၤန့ၣ် ထိၣ်ဖိလံၣ်ဖိပှ့ၤန့ၣ် အသုသ့ၣ်န့ၣ်တမံဘၣ်ဖဲန့ၣ်ခံသီညါ ဂၢၢ်ဒီးဂီၤခီလဲၤလီၤကွၢ်န့ၣ် နတၢ်ကွၢ်ပၢၢ် အခိၣ်တကုာ်န့ၣ်ကဲဝဲဒၣ်သီခါတပၤန့ၣ် လၢခံတကုာ်ဃီဒုးအိၣ်ဒၣ်မဲာ်ဖးထီတဘိနီၤ တမ့ၢ်လၢမဲာ်ဖုၣ်ဘိန့ၣ်ဘၣ်နီၤ လၢမဲာ်ဖးထီတဘိတၢ်ဘီၣ်သိၣ်တကုာ်ပှၤကညီတကုာ်န့ၣ် ဝ့ၢ် ကၠီချံသူကွၢ်ဒီးယၤခီယၤခီ အ့ၣ် တၢ်တဲအီၤခွါ ဝ့ၢ်တၢ်တမျိုးအံၤ မတၤဒုးအမျိုးလဲၣ်တၢ်ကါထံၣ်ဘၣ်နီတဘျီဘၣ်နီၤ ဘၣ်ဒီးတၢ်ကါအံၤဒုး ပမ့ၢ်တီဝဲဒ်သိးမးလၢ ပကဲပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤပှၤတအိၣ်ဒီးတၢ်ပံတၢ်ကျၢၤဘၣ်ဒုး ဘၣ်ဒီးနကွၢ်လၢပဆ့ခိဆ့ကၤအပိာ်ဒုး ပကကဲဒီးခီအဆၣ်အီၤခီ တၢ်ကါတိၢ်ဘၣ်နီတဘျီဘၣ် ဘၣ်ဃးလၢသီခါဝံနါလၢကဲဝဲဘီၣ်သိၣ်ဝံနါ တိၢ်ဘၣ်နီတဘျီဘၣ်ခွါဧၢ တၢ်တဘျီညါဒုးပှၤကဲဝဲတၢတၢကတၢၢ်တဘျီဒုး ယဆၢလၢကဲဝဲအလီၢ်ခံကတၢၢ်တဘျီက့လီၤ တၢ်တဲအီၤခွါ မၤလၢခံဒုးပှၤ ဃုလၢၢ်ခွံခွါကျိမ့ၢ်တဘၣ်ဘၣ်ဒုး ဆဲးလၢဒီး မ့ၢ်တပျၢ်ဒုး ဘၣ်ဒီးမၤယံာ်လၢပတပူၤဘၣ်ကါ နလၢပကထံၣ်လီၤပသူယါ တၢ်တဲအီၤခွါ ကၠီခုၣ်ထံဒီးအချံသူ ဝဲတရၢအံၤပကထံၣ်လီၤပသူတမ့ၢ်တၢ်လၢညီယံာ်ဘၣ် တဲသကိးတၢ်ဖဲန့ၣ်ယၤခီယၤခီ တၢ်တဲအီၤခွါ တၢ်ဒုးအံၤမၤယါလီၤတၢ်ခါအံၤ တၢ်တဲအီၤခွါ တၢ်ကဲမျိုးသူၣ်ဘၣ်သးလီတဂ့ၤ နတၢ်ခီၣ်ထံးခီၣ်ဘိဆိကမိၣ်သးလၢ ဘီၣ်သိၣ်ပှၢ် နီတဘျီ ဘီၣ်သိၣ်ပှၤကညီညီန့ၣ် ဘၣ်ခူၣ်လီၤဘၣ်ဘၢမၤဂ့ၤမၤဝါက့ၤအီၤလီၤ. အသုသ့ၣ်တန့ၢ်န့ၣ် တပာ်တ့ၢ်က့ၤတၢ်အၢတၢ်သီတပာ်အုၣ်သံအုၣ်ကျါပှၤပူၤက့ဘၣ်. ခူၣ်န့ၢ်ဝဲတၢ်ပူၤဖဲန့ၣ် ပမံနီၤပှၤသ့န့ၣ် တဝံၣ်လီၤဝဲလၢတၢ်ပူၤဝံၤန့ၣ် ကးဘၢဝဲဒီးဟီၣ်ခိၣ်ဝံၤန့ၣ် နီၢ်ထုကဖၣ်သးကမဲာ်န့ၢ်ဝဲအတၢ်က့ နမ့ၢ်မၤတၢ်အၢတၢ်သီဒီးနကက့ၤဘၣ်လၢ လရာ်ပူၤလၢပျုၤကီၢ်စှၤကီၢ်တကပၤ နမ့ၢ်မၤလၢတၢ်ဂ့ၤတၢ်ဝါတကပၤ နက့ၤအိၣ်ဘၣ်လၢ ဘီမုၢ်လၢထးတကပၤ ဒီးတၢ်ထုကဖၣ်သးကမဲာ်န့ၢ်ဝဲတၢ်ဃဲ ဃဲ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 ဝံၤန့ၣ် ဘျီဒီး သုသ့ၣ်ဒီသကိးခွါဖဲန့ၣ်ခံဂၤကွၢ်လီၤမဲာ်အါ တၢ်တဲအီၤခွါဧၢ, အဒုးတမံၤဂ့ၤတမံၤဂ့ၤဒီး ပဟဲတတုၤဒၣ်လၢပှၢ်တဘ့ၣ်အပူၤလံ, ပမၤလၢာ်ဂီၤတၢ်ဆၢကတီၢ်ခံသီသၢသီလံ, ပဘုဘ့ၣ်ဟုသးတလီၤစှၤလီၤဒ်နာ်က့ဒီး ပကက့ၤခီလီၤတသ့ဘၣ်, ပကဘၣ်ခိးအီၣ်ပှၢ် အသုသ့ၣ်န့ၣ်တၢ်တနံၤန့ၣ် ပဟးဆှၣ်ဝဲပှၢ်ပှၢ်ပူၤန့ၣ် ဆှၣ်တၢ်သ့ၣ်သၣ်ဝၣ်သၣ်အါဒ်န့ၣ် ဆှၣ်ဆှၣ်အါလၢ ဘၣ်တကပၤန့ၣ် လဲၤတိဝဲမီဖးဒိၣ်ဖဲန့ၣ်တမီ လဲၤတိဝဲမီဖးဒိၣ်ဖဲန့ၣ်တမီန့ၣ် ကွၢ်လီၤဝဲဖု ဖှံတလး တၢ်အတၢ်အိၣ်ဝဲထဲန့ၣ်ထီၣ်တံၢ်ထီၣ်မံ တၢ်ဟိတၢ်ဃီခီလီၤလဲၤလဲၤန့ၣ် တၢ်တဲအီၤခွါဘၣ်ပိာ်ကျၢၤသးဝဲဒ်ဘၣ်ခိး သုသ့ၣ်န့ၣ် လဲၤထီၣ်ဝဲလၢချၢၣ်ခံန့ၣ် တ့ဒဲဖိကၠီဘၣ် လဲၤထီၣ်ဝဲလၢချၢၣ်ခံန့ၣ် ကနၣ်မုာ်တဟါဒံးဘၣ်န့ၣ် ပၢချၢၣ်ခံန့ၣ် အိၣ်ဒီးတၢ်အုးတၢ်တြီၣ် တၢ်ထိၣ်ဖိလံၣ်ဖိလံၣ်လူၤနိၣ်ဃဲ ယူၤကဝဲၢ်ပျီကဒီကလါယံၤလီၤ. တဘျီန့ၣ်ခိးတၢ်တုၤလၢမုၢ်ဟါလီၤ. တၢ်အုးလၢမုၢ်ဟါလီၤန့ၣ် တၢ်ခိၣ်တၢ်ဃၢၤန့ၣ် ပၢထီၣ်အကလုာ်အမ့ၢ် တၢ်ဟိတၢ်ဃီကလုာ်အကိးမး ကိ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 ထီၣ်န့ၣ် ဟဲကနွံအဝဲဆၣ်န့ၣ်ပၢ တနၤညါဒ်လါကပီၤတၢ်ယကဲလံ, တၢ်တဲဝဲဒၣ်နာ်က့တမ့ၢ်လါပှဲၤဘၣ် လါကပီၤတၢ်တကဲဖိလီၤ. အိၣ်သ့ၣ်အီၤဒ်တမ့ၢ်လၢအထီထဲန့ၣ်ညါက့ဘၣ်. ဘၣ်ဝဲဒီးတၢ်ဟဲတုၤ ဆၣ်ဖိကီၢ်ဖိန့ၣ် ဟုအီၣ်ဆၣ်မး, ဟဲဟုအီၣ်ဆၣ်သုသ့ၣ်ကွၢ်လီၤဝဲဖဲန့ၣ် ပှၤသူသူဝါဝါဘီဘီဂီၤဂီၤလၢ်လၢ်ကလၢ်ပၢ်, အိၣ်ဒီးတၢ်ဟိတၢ်ဃီထီၣ်တံၢ်ထီၣ်မံၤဝါမဲာ်တၢၢ် တၢ်အုးတၢ်တြီၣ်လၢမုၢ်ခံမုၢ်နၤဟဲကၠီ ဝဲကွၢ်လီၤဖျါဖဲန့ၣ်ကဒုကဒုအါတတီခွါ, ဘၣ်ပိာ်ဘၣ်ပိာ်, လၢန့ၣ်လၢန့ၣ်, ထီၣ်ဖဲန့ၣ်တဒု တၢ်ဟိဖဲန့ၣ်တဒုန့ၣ် အဒိၣ်ကတၢၢ်လၢပှၤကျါလီၤ. နဘျီန့ၣ်အဘၣ်ပိာ်, အသုသ့ၣ်န့ၣ် မ့ၢ်တဲလၢဖုၣ်န့ၣ် ပှၤတနၤန့ၣ် ခးဝဲတၢ်ခးဝဲန့ၣ်န့ၢ်ဝဲဒၣ်ထီဒု ဒီးတၢ်ဟိဒု, တၢ်ဟိဒိၣ်ဒိၣ်ထီဒိၣ်ဒိၣ်က့လီၤ. တၢ်တုၤလၢခါဝံၤန့ၣ် လၢအဂုၤအဂၤလီၤဒုးစံၣ်လီၤကၠီ, တုၤလၢဂီၤခီန့ၣ် ပှၢ်တၢ်ပာ်တဒါလီၤဝဲန့ၣ် ပဃိဝဲကူၣ်လီၤကၤလီၤဝဲကးဖဲန့ၣ် ထံသံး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 န့ၣ် ပကျီန့ၢ်ဝဲဝၣ်ဖိ, တဲဝဲကု, တဲဝဲဃာ်ဝံၤန့ၣ် ဆွံလီၤဝဲတၢ်ဖံးတၢ်ညၣ်တနံၤန့ၣ်က့ၤသဝါအံၤလီၤ. ပတဲလၢဖုန့ၣ်က့ၤ, က့ၤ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 တုၤလၢတဝီ, က့ၤတုၤလၢအဒူအတဝီန့ၣ် ပှ့ၢ်ပဟးတဲဘၣ်ဝဲပှၤမံၤပှၤပှၢ်ပှၤသူၣ်က့ပှၤသးပှၢ်လၢလဲၤခီဖျိဝဲတၢ်လဲၤတီဝဲတၢ်လၢသီခါဘီတပၤန့ၣ် ကန့ၣ်ကန့ၣ်န့ၣ် ပၢပှၤမံၤပှၢ်ပှၤတဲအီၤအ့ၣ်ဖိဒိၣ်, သုတၢ်ဘူၣ်ဖးဂ့ၤညါ, သုခံဂၤဒုး နတၢ်ကန့ၣ် ပှၤမ့ၢ်တိၢ်အါတက့ၢ်လၢပှၤဘျါလီၤ. သုဒုးသုတၢ်ဘူၣ်ဖးဂ့ၤညါ, အပှၤသ့ၣ်ညါဝဲယလီၤ ပှၤခံဂၤအံၤမ့ၢ်ဖိသၣ်ထါမတၤအံၤစံးပြဲးဘၣ်န့ၣ်, ဘျီန့ၣ်ပှၤယူးယီၣ်ပှၤပာ်ကဲအီၤတၢ်ဒိၣ်မဲာ်ဒံးအလီၢ်န့ၣ် ပှၤကၠီချံးသူဒီးကၠီခုၣ်ထံန့ၣ် လၢဆၣ်ဖိကီၢ်ဖိလၢလဲၤမၤန့ၢ်ဝဲလၢတၢ်နီၣ်ထီၣ်မံၤတဒု, ဒီးတၢ်ဟိဒုန့ၣ် ဆါလီၤဝဲလၢတဝီပူၤန့ၣ် ပှၤတီလဲၣ်ဝဲဒီးဘုဘ့ၣ်ဟုသးအိၣ်က့ၤ, လုၢ်အီၣ်တၢ်သးသမူကန့ၣ် လဲၤဆါဝဲလၢတဝီဖးဒိၣ်တသီကျဲခံသီကျဲန့ၣ်အိၣ်က့ၤ, လဲၤပှ့ၤအါထီၣ်ကျိချံပှၤသၣ်, ပှၤတဘျီန့ၣ် နကၠီချံးသူဒီးကၠီခုၣ်ထံန့ၣ် နတၢ်တုၤလၢဃုအီၣ်ဃာ်အီၣ်တၢ်ဝံၤန့ၣ်, နတဘျီန့ၣ်လဲၤဆူၣ်လဲၤဆါတၢ်ဝံၤ န့ၢ်ကျိၣ်န့ၢ်စ့န့ၢ်တၢ်ပှ့ၤဝဲဘုဘ့ၣ်ဟုသးအံသၣ်ဆိကမိၣ်ပှ့ၤတၢ်လၢလိာ်ဝဲန့ၣ်, အသုသ့ၣ်န့ၣ် ပဟဲက့ၤဝဲတုၤလၢအဒူတဝီဒီး, ဟဲက့ၤအိၣ်ကဒီးဝဲလၢအဒူအတဝီန့ၣ်, ဒီးတုၤလၢဟဲက့ၤအိၣ်ဝဲလၢအဒူအတဝီလၢန့ၣ်, တၢ်တဲဝဲကွၢ်လီၤမဲာ်ယၤခီယၤခီတဲအီၤ နခွါဧၢ, ဘၣ်တၢ်တကတီၢ်ညါဒ်ဘၣ်အိၣ်ဘှံးအိၣ်သါနီတစဲးမွဲဖိဧၢ, ဘၣ်ပာ်အါထီၣ်, ဘၣ်ကွၢ်လၢလီၢ်ခံကဒီးနီတဘျီ ဘၣ်ပာ်အါထီၣ်တၢ်ဖိတၢ်လံၤဧၢ, တဘျီန့ၣ်တၢ်တဲဝဲပှၤကၠီချံးသူဒီး ကၠီခုၣ်ထံန့ၣ်, အသုသ့ၣ်န့ၣ် ခးအီၣ်တၢ်စှၤလီၤကီတစဲးဖိ, ဒီးအါက့ၤလၢဖံးအီၣ်တၢ်မၤအီၣ်တၢ်, ဒီးမိၢ်ဒီးပၢ်ဒီးပုၢ်ဒ့ကၢ်လံၤ, ဒီးအိၣ်မုာ်အိၣ်ခုၣ်ဒီးသူၣ်ဖှံသးဖှံသူၣ်ဖှံသးညီဝဲဒီး ကတၢၢ်ညီဝဲမးန့ၣ်လီၤ. ကၠီချံးသူ ကၠီခုၣ်ထံန့ၣ် ထီၣ်ဘးလၢမိၤဆိဖးဒိၣ်, တၢ်ဃိန့ၣ်ဒီးတၢ်တဲဖိတဖျၢၣ်ဒုး ကတၢၢ်ဝဲဒၣ်ဖဲလီၤ. တဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤနီၤ. စံးဘျုးစံးဖှိၣ်ပှၤကနၣ်တၢ်ဖိကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, အဃိန့ၣ်တကတီၢ်ညါဒုးပူဖိတဖျၢၣ်လၢယဂီၢ်ဒီးယကနၣ်ဖးမုာ်ညါ, ပှၤလၢကနၣ်မ့ၢ်မုာ်ဒီးကိးလါစကရၢဟ့ၣ်ဂံၢ်ဘါစၢၤ, တၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲ, ပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.